ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်ဒုး အိၣ်ဝဲဒၣ်တကူလီၤ, အစဲးတအိၣ်ဘၣ်, တၢ်တဲဖုၣ်ဖုၣ်ကိာ်ဖိလီၤနၤနီၤ. အဃိန့ၣ် တၢ်မၤတၢ်တဲဖိတဖျၢၣ်ဒုး ယုၢ်ဒၣ်မံၤဒုးလီၤတိၢ်လီၤဆီတအိၣ်ဘၣ်, ပယီၤမံၤလၢဖါတံၢ်ညါသိး, ဖါတံၢ်ညါသိး, ဒီးတနီၤနီၤန့ၣ် ကကိးဒၣ်လၢဖုညါသိးနၤနီၤ. အဃိန့ၣ် ဘၣ်ဃးလၢဖုညါသိးတဂၤအဂ့ၢ်န့ၣ် မ့ၢ်ကမၤဘၣ်ဒ်လဲၣ်, တၢ်တဲဖိတဖျၢၣ်န့ၣ် သုကနၣ်မုာ်နၢ်ကဲလံ, သုတဘၣ်လိၣ်ဟံးန့ၢ်အရ့တဂ့ၤနၤနီၤ. အဃိဒီး တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, တၢ်ပိာ်ခွါအိၣ်ဝဲဒၣ်တဂၤ, တၢ်ပိာ်ခွါတဂၤဒီး ပှၤတကိးဝဲအမံၤအသၣ်ဘၣ်. ဒ်သိးလၢပကတဲမး ပမိၢ်ပၢ်ဖံဖုစိၤလၢညါဒီး တနီၤနီၤန့ၣ် ပှၤဖိသၣ်ခွါဒိၣ်ထီၣ်သီတနီၤနီၤန့ၣ် ဟးအိၣ်သကိးမုၣ်ကနီၤန့ၣ် ဖဲကစၢ်ဒူကစၢ်သဝီန့ၣ် တၢ်တဲဝဲဒၣ်ဟးအိၣ်သကိးဝဲတမုာ်ဒိၣ်ဒိၣ်ဘၣ်. အိၣ်သကိးမုာ်လၢတဝီကၢ်ဃၢၤန့ၣ် ဘၣ်မနုၤလဲၣ် တၢ်ကစၢ်ဒူကစၢ်သဝီဒီး မုၣ်ကနီၤဒီးထံၣ်ဘၣ်ဘျဲလံမး. လဲၤအိၣ်သကိးလၢမုၣ်ကနီၤလၢကၢ်ဃၢၤန့ၣ် ဘၣ်တဝီဘၣ်ဖျၢၣ်ဖျၢၣ်န့ၣ် ဘၣ်လဲၤအိၣ်တနၣ်ရံၣ်ခံနၣ်ရံၣ်နာ်က့သ့ၣ်န့ၣ် လဲၤမုာ်နၤ. ဝါ တၢ်တနံၤန့ၣ် တၢ်ပိာ်ခွါန့ၣ် ကွဲးထီၣ်လိာ်သးလၢသကိးခွါတဂၤန့ၣ်, တဲဝဲသကိးခွါန့ၣ် ကဲခွါ, တၢ်တဟါညါအံၤဒီး ပှၤတၢ်ဖံးတၢ်မၤမ့ၢ်ဝံၤဒီး မၤကထံပိာ်ကျိးမနၤကျိးမ့ၢ်ဝံၤဒီးဘၣ်ဒီး ဘၣ်လဲၤအိၣ်သကိးမုၣ်ကနီၤပဲာ်အသး တၢ်တဲ. ဒီးတၢ်တဲအီၤခွါ နကလဲၤအိၣ်သကိးဒီးမုၣ်ကနီၤဒီး ဖဲလဲၣ်တပၤလဲၣ်နၤ, ပမၤလၢတဝီကၢ်ဃၢၤဖျၢၣ် တၢ်တဲအီၤ ကိးပၠးတဝီမံၤတဝီသၣ်ဖဲန့ၣ်. ဝဲဒၣ်န့ၣ် ယံာ်လၢဒီး မၤဖဲဒူပူၤသဝီပူၤကဲလံယါ, ဖဲဒူပူၤသဝီပူၤဒီး မုၣ်ကနီၤအိၣ်တဘျုးဝဲညါဒီး ဖဲမုၢ်ဂၤန့ၣ် ဖိမုၣ်န့ၣ် မုၣ်ကမဲဖိမုၣ်န့ၣ် အစ့တံၢ်ဒီး စ့တံၢ်ဘျီ စ့တံၢ်ဒီး ပှၤထံၣ်ဘၣ်ဘျဲလံ လၢယဂီၢ်ယိလံတဲ, တမံၤမ့ၢ်ဒီး ပလဲၤအိၣ်သကိးမုၣ်ကနီၤလၢသဝီလၢန့ၣ်ဖျၢၣ်ပူၤလီၤ. လဲၤဘၣ်တဘျီခံဘျီလံ, သ့ၣ်ညါဖဲန့ၣ်ဒုး ပှၤကညီဟံၣ်အိၣ်တဒၢခံဒၢယ့ၣ်. ဒီးတၢ်တလါန့ၣ် တၢ်တဲဘၣ်ဒီးလၢတၢ်ဂိၢ်ခါယဲနၤဧၢ, တဘျီခံဂၤန့ၣ် တဲသးဘၣ်နၢ်ဘၣ်နၢ်ဧၢ, တၢ်တနံၤန့ၣ် မၤတၢ်ဖံးတၢ်မၤဝံၤ ဟဲက့ၤလၢဟံၣ်လၢဃီ အီၣ်မ့ၤလုၢ်ထံဝံၤလီၤဒီး ပှၤခံဂၤန့ၣ် တၢ်တဲထွဲတၢ်ခီၣ်န့ၣ် လဲၤဝဲလၢသဝီကၢ်ဃၢၤန့ၣ် ကလဲၤအိၣ်သကိးမုၣ်ကနီၤဧၢ. ခံဂၤန့ၣ် တၢ်တဲလဲၤတလဲၤ လဲၤတလဲၤ လဲၤတလဲၤ ပှၤမ့ၢ်တဲလၢဖုၣ်န့ၣ် 7 နၣ်ရံၣ်ဘျဲၣ်ဘျဲၣ်န့ၣ် ပှၤလဲၤတုၤညါယဲနၤ, လဲၤတုၤလီၤဖဲသဝီလီၤဒီး ပကတဲဘၣ်မုၢ်ဟါတၢ်ခံ, မုၢ်ဟါတၢ်ခံနာ်က့ ပကတဲမးတနီၤနီၤဒုးမံတန့ၢ်ဒံးဘၣ်, ခဲန့ၣ်ဘၣ်ဒီးလၢလါကပီၤကျါနၤဧၢ. ပှၤကွၢ်ကၠိဝဲဒၣ်လၢအယံၤန့ၣ် ပှၤကုၢ်လိာ်ဒၣ်မ့ၣ်အူတပိာ်, ပှၤဆ့ၣ်နီၤဝဲလီၤဖဲန့ၣ်ဒုး အိၣ်ဖဲန့ၣ်ခံဂၤသၢဂၤက့ တဲနံၤတဲအ့တၢ် တနီၤနီၤဃိအီၣ်မ့ၤကိၢ်ဘှီဒီး ဖိသၣ်အိၣ်ဖဲတၢ်ကတီၢ်ထံးဖဲန့ၣ်ခံဂၤ, ဒီးထွံၣ်ဒီးကံဂ့ၤလိာ်ကွဲဖဲတၢ်ကတီၢ်ထံးအိၣ်ဖဲန့ၣ်တဒုခံဒုယ့ၣ်. အပှၤနၤ ဒီးသကိးခံဂၤန့ၣ် ကွၢ်သးမဲာ်သၣ်ကလံၤကျါကလံၤကျါ အၢခွါတဝဲဒၣ်, ဟဲတုၤလၢဒူသဝီဒီး ပှၤလၢအိၣ်သကိးမုၣ်ကနီၤမ့ၢ်နၤ ပှ့ၤတၢ်တဟါညါမ့ၢ်တၢ်ချံၣ်ရၤလဲၣ်, ပလဲၤဆိကလၢသးမ့ၣ်အူတစဲးဖိလီၤဝဲ, ဆိကလၢဒီးမ့ၣ်အူမ့ၢ်ဝံၤမးဒီး မ့ၢ်ဘၣ်လၢအိၣ်သကိး ပလဲၤအိၣ်သကိးယါတၢ်တဲအီၤ. န့ၣ် ပှၤခံဂၤန့ၣ်တဲသးဘၣ်နၢ်ဘၣ်နၢ်ယဲနၤဧၢ, ခံဂၤန့ၣ်တၢ်တဲလဲၤ လဲၤ လဲၤလဲၤဘိးကတုၤဖဲမ့ၣ်အူပူၤခီၣ်ထံးလီၤဒီး ပှၤသဝီဖိတနီၤနီၤကွၢ်ဒီး ဝဲလီၤတၢ်တဲအီၤပဒိၣ်, လဲၤဘျီနၤအံၤ, ဟးယဲလဲၣ်တၢ်တဲအီၤဖါတံၢ် ဆိကမိၣ်သးကဟဲအိၣ်သကိးမုၣ်ကနီၤလၢနသုဒူသုသဝီတဘျီဖိဧၢ. ဒီး မုၣ်ကနီၤဒီဒူၣ်နမၤလၢာ်တၢ်တဲအီၤပဒိၣ်ဖျီၣ်နၤ သုအိၣ်ဒူသဝီဖျီၣ် ဘၣ်ထံၣ်အီၤနသုနီတဘျီလီၤ. သးအိၣ်တဝီလၢန့ၣ်ဒ်န့ၣ် အီ တဝီဖဲန့ၣ်လၢ တမ့ၢ်လၢယံာ်မ့ၢ်တၢ်တဲအီၤပဒိၣ်ဖျီၣ်နၤအံၤ တၢ်ဂိၢ်ဟါ, ယကွၢ်ပျၢ်နတဲဘၣ်ယၤတၢ် နကိာ်ပူၤခုၣ်ဒီးဖးန့ၣ်ဒီး ကိာ်ပူၤခုၣ်ဒီး ဆိမ့ၣ်အူစဲးယဲၢ်မးတၢ်တဲအီၤ ဖါတံၢ်သ့ၣ် ဖုသ့ၣ်, ဒီးဆိဒုဆိသ့ၣ်, တဘျီန့ၣ် အဝဲသ့ၣ်န့ၣ်ဆ့ၣ်နီၤဆိမ့ၣ်အူဖဲ မ့ၣ်အူပူၤခီၣ်ထံးန့ၣ်, ဒီးဘျီတၢ်တဲအီၤ ဖါတံၢ်သ့ၣ် ဖုသ့ၣ် သုတဲသကိးမတၤဒုးတၢ်ဂ့ၢ်တၢ်ကျိၤလဲၣ်နၤ. ဒီးအိၣ်မ့ၢ်ဝဲပဖုဖးညါသိးရၤအံၤန့ၣ်တဲဝဲဒၣ်, ကတဲပၠးလီၤဂာ်အဂ့ၢ်အကျိၤယါ ဖုငုဒီး ပတဲတၢ်ဂ့ၢ်တၢ်ကျိၤလၢကၢ်ဃၢၤမး တၢ်မၤဝဲတစးထီၣ်ဝဲတၢ်ဂ့ၢ်တၢ်ကျိၤလၢၤဘၣ်, ဘၣ်ပိာ်လီၤဘၣ်ပိာ်လီၤဖိဒိၣ် မံၤမ့ၢ်ဒီးကနၣ်သကိးတပှၤဒီးတဲဝဲဒၣ်. ပှၤခံဂၤန့ၣ်ကနၣ်အၢဒီး ဖဲဆ့ၣ်နီၤတချုးလဲၤအိၣ်သကိးမုၣ်ကနီၤဒံးဘၣ်ခါဒီး ဆ့ၣ်နီၤ ပတဲမးဆိမုၢ်ဆၢကတီၢ်ခါဒီး ကနၣ်နၢ်ဘျးဖိဧၢ မ့ၢ်ဖုတဂၤမ့ၢ်အဂ့ၢ်ကမုာ်ယါနၤ. ကဲ, ဖုသးပှၢ်န့ၣ် တဲလီၤဒၣ်ကဲတၢ်လံၤဧၢ ဖုဒုးပှၤကိးသးလၢဖုညါသိးလီၤ. ဖုနာ်က့သ့ၣ်ဒုး တၢ်သ့တၢ်ဘၣ်ဒုးလီၤတိၢ်လီၤဆီဒုးတအိၣ်နီတမံၤဘၣ်, မ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤဒ်သိးနသုလီၤ. တၢ်မ့ၢ်ကၢ်န့ၣ် သးကတဲလၢပၠးသးဂ့ၢ်လၢ သးအိၣ်ဒၣ် 18 နံၣ်ခါန့ၣ် တဲဖဲသးဖိသၣ်ခွါထီၣ်ခါန့ၣ်, ဖဲန့ၣ်ခါန့ၣ် တၢ်တဲဝဲဒၣ်ဒုး ဖုဒုးအဒူအသဝီဒုး ဟံၣ်ခိၣ်ဒုးတအိၣ်အါထဲန့ၣ်တဘၣ်. ဖုန့ၣ်အိၣ်တၢ်လၢတဝီကၢ်ဃၢၤလီၤ, ဟဲထီၣ်ပှၢ်မးဒီးဟဲအိၣ်က့ၤဖဲလီၤ. အဃိန့ၣ်ဖုန့ၣ် တဲဝဲဒၣ် ဖဲန့ၣ်ခါန့ၣ် သဝီဒုးဟံၣ်ခိၣ်ဒုး 30 ဘျဲၣ်ဘျဲၣ် 40 ညါက့ၤ တဲဝဲဒၣ်. ဘၣ်ဆၣ်သနာ်က့န့ၣ် ဖဲဒူပူၤသဝီပူၤန့ၣ် ပှၤတဲထီၣ်ဟူထီၣ်သါလၢာ်လၢ ပှၤအိၣ်ဒၣ်ဖဲန့ၣ်တဘ့ၣ်, တဘိတယံၤဒီးပဒူပတဝီဖဲန့ၣ်က့ဘၣ်, မ့ၢ်ဘၣ်လဲၤဒုးဘၣ် 3 နၣ်ရံၣ် 4 နၣ်ရံၣ်ညါက့, 3 နၣ်ရံၣ် 4 နၣ်ရံၣ်ညါက့, တၢ်မၤဒီးဖဲဖဲန့ၣ် တၢ်တဲဝဲဒၣ်အိၣ်ဒၣ်ဒီးဒဲဖိကၠီလီၢ်လံၤဖျၢၣ်, တနီၤနီၤန့ၣ် ပှၤတဲဝဲဒဲဖိကၠီလီၢ်လံၤဖဲန့ၣ် တၢ်လီၢ်ဆူၣ်ယံၤနၤ, တၢ်မၤလၢာ်ဟီဒုး တမ့ၢ်လၢပှၤလဲၤသံတီၢ်ယံၤဘၣ်, တၢ်မၤတနီၤနီၤလၢာ်န့ၣ် ဟဲက့ၤန့ၣ် တၢ်ညၣ်ဂိၢ်ထီၣ် ဟဲက့ၤန့ၣ်ဆိးက့ၤ, တၢ်မၤတဲဝဲဒၣ်တၢ်ဖိတၢ်လံၤန့ၣ်အိၣ်, အဃိန့ၣ် ပှၤတဲလၢတၢ်လီၢ်ဆူၣ်တနီၤနီၤ ပှၤသူၣ်တဒူသးတဒူဒီးပှၤတလဲၤဘၣ်ဒီးအိၣ်ဒီးက့နၤ, အဃိန့ၣ် ဖုနီၢ်ကသ့ၣ်တၢ်တမ့ၢ်တၢ်မိၤဆိ ဖိဒိၣ်သ့ၣ် တၢ်လံၤသ့ၣ်, ဖုဒုးကဲဒၣ်ပှၤကညီမုၢ်ဆ့ၣ်မုၢ်ဂီၤဒီး မၤတၢ်လၢဃုာ် မၤတၢ်လၢသံၣ် တဘျီတခီၣ်ဒီးမ့ၢ်ချုးမ့ၢ်ဒါဒီး ဟးမၤအီၣ်ကနဲကၠီ, ဟးဃုအီၣ်ဃးတၢ်လၢခ့ပူၤလၢပှၢ်ပူၤယိယိန့ၣ်က့လီၤ. တၢ်တနံၤန့ၣ် ဘၣ်လၢတၢ်တဲဒၣ်ဖုညါသိးန့ၣ် တၢ်တဲဘၣ်မနုၤဃိလၢပှၤဘၣ်ကိးလၢဖုညါသိးလဲၣ်န့ၣ်, တနီၤနီၤန့ၣ် လၢဖိသၣ်ခွါလံၤလံၤ ဒိၣ်ထီၣ်သီလံၤလံၤန့ၣ် ဟးအ့ၣ်ညါသိးမုာ်အိၣ်ဒီးတနီၤယံၤနၤ, ပှၤမ့ၢ်ဒ်မၤပ့ၢ်ဝဲနၤ ယံာ်လီၤဘုးတကွဲးဒ်လွဲၢ်လၢကစၢၢ်ချၢလီၤ. ပှၤတၢ်တဲဒၣ်ဖါညါသိးန့ၣ် ခ့တခါန့ၣ် ပှၤကိးလၢဖါညါသိးတၢ်ညါဘီၣ်တခါဒီး အမံၤသၣ်လၢကၢ်ဃၢၤအိၣ်မး ပှၤတကိးဘၣ် အီၣ်ညါသိးဆူၣ်ဒီး ကမၢညါသိးဒီး ပှၤကိးလၢဖါညါသိးယဲန့ၣ်, ဖါညါသိးန့ၣ် တၢ်တဲဘၣ်တနံၤန့ၣ် အိၣ်လၢအဒဲလီၢ်ခံန့ၣ် ဖျးသ့မုၢ်ဃဲဃဲ, ယၤဖိန့ၣ် အဖါတံၢ်နီၤ ဖါတံၢ်ဒီးကစၢ်လီၤ. တၢ်ဟဲဘူးထီၣ်ဘူးထီၣ်ကိး ဝဲဖိဒိၣ် ဝဲဖိဒိၣ်ညါသိး, ဖျီဘၣ်ဖါတံၢ်, ဝဲနဒၣ်အံၤ နဟဲမုၢ်ထူၣ်လံတက့ၢ်ဖီလီၤနၤအံၤ ဘၣ်မံၤမံၤဟါ, တၢ်တလါန့ၣ် တၢ်တဲဒၣ်ဘၣ်ဒီးလၢလ့လၢဘဲတၢ်ကိၢ်ခါဒီးက့နၤ, တၢ်တဲဘၣ်ဖဲသ့ၣ်လၢ်လီၤစုဝၣ်လၢ်လီၤစုနၤ, ဒီးသီရ့မနၤရ့ကိးသီရ့ရ့ရ့နၤ, ဒီးဘျီတၢ်တဲအီၤဖါတံၢ် ဘၣ်မံၤမံၤအနၤအံၤ ဘၣ်ဒ်လီၤတိၢ်လီၤဆီဘၣ် တၢ်တဲအီၤဖျီဖိဒိၣ်, နချုးအနၤအံၤဒ်တဲ, ဒီးချုးမ့ၢ်ဖါညါသိးတၢ်တဲအီၤ ဘၣ်လီၤဘၣ်မံၤအီၤ, ဒီးအိၣ်နဖျးသ့မုၢ်ကဲလၢ်, တၢ်ဖံးတၢ်မၤဂုၤအဂၤလီၤတိၢ်လီၤဆီဒိၣ်မး တၢ်တဲအီၤဖါတံၢ် အိၣ်ဖျးလၢာ်က့ၤသ့မုၢ်ခါအံၤမး တၢ်တဲအီၤ အိၣ်ဒီးတၢ်ဖံးတၢ်မၤတအိၣ်တၢ်ကၢၣ်တၢ်ကျိၤဘၣ်လီၤ. ဆိကမိၣ်သးဒီးဖါတံၢ်ဒီးကလဲၤဃုအီၣ်ဃးတၢ်တဘျးဖိဝဲနၤ ဒ်တဲ မ့ၢ်ကလဲၤပျးဖါတံၢ်ခံယၤ, တၢ်မၤနမ့ၢ်တလဲၤပျးဘၣ်နီတမံၤဘၣ် ဖါတံၢ်အဲၣ်ဒိးဟဲသံကွၢ်စါပျးနၤက့လီၤ. သ့ဝဲသု တၢ်တဲအီၤဖါတံၢ် နမ့ၢ်လဲၤဒ်ပလဲၤဝဲပျးနခံထီဘိယၤတဲဝဲဒၣ်, ဒီးမ့ၢ်န့ၣ်တၢ်တဘျီညါအံၤ နကအီၣ်ပှၢ်ဒီးဖဲလဲၣ်တကပၤလဲၣ်နၤ, သးကလဲၤလၢပှၤတဲဝဲဒၣ်အိၣ်ဒီး အဝဲန့ၣ်မး ဒဲဖိကၠီလီၢ်လံၤ ဒဲဖိကၠီလီၢ်လံၤ တၢ်လီၢ်တတီၤန့ၣ် တၢ်မံၤလၢအါထီၣ်ကဲနၤ ဘၣ်ဃးလၢတၢ်ဟိတၢ်ဃီန့ၣ် ထီၣ်မံၤယဲၢ်မနုၤမံၤန့ၣ်, ဖါတံၢ် ဘၣ်ကပ့ၢ်အနၤဒါန့ၣ်, ဒီးတၢ်လီၢ်တတီၤန့ၣ်ဒီး ပှၤတဲဝဲပှၢ်ဒူကိးရၤမးဒီး တနီၤနီၤဟဲက့ၤပျုၢ်ထီၣ်တြီထီၣ်တၢ်ဂဲၤအီၤတၢ်လီၤ ဟဲက့ၤတၢ်ညၣ်ဂိၢ်ထီၣ်ဆိးက့ဖးဒိၣ်အိၣ်ဒီးယဲဒီး ဘၣ်ကပ့ၢ်အနၤဖါတံၢ် အလါနၤ တၢ်တဲအီၤတံၢ်ဒဲး, တဘၣ်တၢ်နီတမံၤဘၣ်, ဒီးနပျးဖါတံၢ်ခံနနာ်အီၣ်ဖါတံၢ်တဘူၣ်ဧါ. မ့မ့ၢ်လၢပှၤဂုၤပှၤဂၤဒ်သ့ၣ်ညါဘၣ်ဖါတံၢ် မ့မ့ၢ်နၤဒ်နအီၣ်ဘူးနၤဧၢ တဲဝဲဒၣ်, ကဲနအီၣ်မ့ၢ်ဘူၣ်န့ၣ် ကတဲာ်ကတီၤဘၣ်နသးတၢ်တဲအီၤ လၢန့ၣ်ဒ်ဖါတံၢ်ဒ်ကတဲာ်ကတီၤထီၣ်ဘၣ်သးဝံၤလံ. အီၣ်မ့ၢ်ဧါ မ့ၢ်နအိၣ်ခိးကၠိဖိနီၤ တဲဝဲဒၣ်, ပှၤပာ်ဘါထီၣ်က့ၤဝဲဒၣ် ပကတဲမးအကွၢ်ဖိမနၤဖိဝံၤလီၤဒီး ပှၤဖုပှၢ်က့န့ၣ် က့ၤထီၣ်ဝဲလၢဟံၣ်ပူၤန့ၣ် ဘၣ်ဃးလၢဖါညါသိးန့ၣ် က့ၤကတဲာ်ကတီၤဝဲထၢၣ်ဖိမိၢ်ဖိဘုဘ့ၣ်ခၣ်သးတစဲးဖိတမှဲးဖိဝံၤလီၤဒီး ကဲဝံၤလံတၢ်တဲအီၤဖါတံၢ်, ဝံၤဒီးနပာ်ဖျဲးလၢနၤတၢ်တဲအီၤဖိဒိၣ်, အပာ်ဖျဲးဝဲသ့တဲဝဲဒၣ်, ပိာ်ခွါဒ်သိးပှၤအံၤဘၣ်ဖျဲးဘၣ်ဆှါနၤတၢ်တဲအီၤ မၤကရၢကရၢ တမ့ၢ်မ့ၢ်မ့ၢ်စး တမ့ၢ်ပိာ်မုၣ် အဖါတံၢ်ကွၢ်ဂၤမ့ၢ်သး, နၤကဲတမံၤယဲ ဟးထီၣ်ဟးလီၤဘျီခီၣ် မၢထီၣ်မၢလီၤနၤလၢစုထံးခီၣ်ထံး ကဲမ့ၢ်န့ၣ်က့ၤလၢဖါတံၢ်ဘျးဖိ, ဖါတံၢ်က့ၤန့ၢ်ကျိလီၤဖါတံၢ်ဖျိးလီၤ. တဘျီန့ၣ် တၢ်တဲန့ၣ် ပျးထီၣ်ဝဲဖါတံၢ်ခံဒီးဟဲက့ၤဝဲန့ၣ်, အဟံၣ်ဒ်တဘိတယံၤလိာ်သးယဲဘၣ်, ဟဲက့ၤဟဲက့ၤတုၤဖဲဖါတံၢ်ဟံၣ်လီၤဒီး ဖါတံၢ်န့ၣ်က့ၤဒီးထၢၣ်ဖိမိၢ်ဖျိးဒီး ဒီးအမါစၢ်အီၤဖျိး နကလဲၤဖျိးပှၤဖိပှၤ, ကလဲၤဃုအီၣ်ဃးတၢ်ဘျးဖိတဲဝဲ လိၣ်စးရံတဲဝဲ ပှၤမ့ၢ်လဲၤဃုအီၣ်ဃးတၢ်န့ၣ် နစးတၢ်မးမးဒ် ဒီးစးတၢ်မးမးတမ့ၢ်ယဘၣ်ဒီး တအဲၣ်ဒိးသ့ၣ်ညါယဲန့ၣ်မး, မ့ၢ်လဲၤဃုတၢ်လဲၤဃုတၢ်တၢ်တဲအီၤ, နလဲၤတဂၤလၢ်, ယလဲၤမးယဖိဒိၣ်ဖါညါသိးမးတၢ်တဲအီၤ, ပလီၢ်ဖိဒိၣ်, နဲဒၣ်ဒီးတၢ်တီညါန့ၣ် တၢ်ဖံးတၢ်မၤတအိၣ်ဘၣ်မုၢ်ဂၤဒီး, တၢ်ဖံးတၢ်မၤအိၣ်ဘၣ်မုၢ်ဂၤတဲဝဲ, ဒီးဆိကမိၣ်သးဖါတံၢ်လဲၤဃုအီၣ်ဃးတၢ်လဲၤတၢ်တကိးတဝဲဒီးကလဲၤပျးခံဒ့ၣ် ဘၣ်သဲဘၣ်ယရံးမ့ၢ်ကန့ၢ်အီၣ်တကပၢၤဖိခံကပၢၤဖိယါနၤ တဲဝဲဒၣ် မုၢ်ဂၤဒ်တတဲစိၤတဲစးလီၤဘၣ်တဲဝဲ မုၢ်ဂၤကဘၣ်ဖီတံၢ်အီၣ်တၢ်လဲၣ်ဒံး, တဘျီန့ၣ် တၢ်တဲတၢ်ဒီဖိဒိၣ်ဖါတံၢ်ဂၤန့ၣ် ဝံထီၣ်ဝဲထၢၣ်ဖိမိၢ်ဖိကျိဖိအပူၤန့ၣ် ထီၣ်ဖဲသဝီဃၢၤဒီးလွဲဝဲဒၣ်န့ၣ်, ထီၣ်ထီၣ်ခိၣ်လၢကလံၤထံးတပၤန့ၣ် လွဲဒီးလွဲ, လွဲဒီးလွဲနၤဧၢ, အဝဲလွဲ လွဲလွဲလၢကျဲန့ၣ် ပကတဲမးဘၣ်ဃးလၢတကံဖိသီၣ်ဂီၤ တကံဖိသီၣ်ဂီၤဖိလၢဘၣ်ဃးလၢသီရ့ဖိမနၤဖိန့ၣ် ပှၢ်ပှ့ၤသီၣ်ဒီးထိၣ်ဖိလံၣ်ဖိန့ၣ် ကနၣ်ကမဲာ်စံၣ်စိၤဒုးမုာ်မး, ပှၢ်တၢ်တဲဒၣ်ဖါတံၢ်ညါသိးဒီးဖါညါသိးန့ၣ် ပှၢ်ဝဲသူၣ်ဖှံသးဖှံနၤဧၢ, တဟးဘၣ်လၢတၢ်လီၢ်ယံၤယဲၢ်ကြီကြီဘၣ်, အဖါတံၢ်န့ၣ် တဟးကွဲအီၤကြီကြီယဲၢ်မးနၤ, ပှၢ်လဲၤပျးဝဲဖါတံၢ်ခံန့ၣ် ဒီးက့ၤဒီးလိၤလွဲ လွဲ လွဲဖဲန့ၣ် တၢ်တနၣ်ရံၣ် ခံနၣ်ရံၣ်ဖဲန့ၣ်လဲၤ ပတုၤလၢမုၢ်ဃ့လီၤဖဲန့ၣ် တၢ်တွဲကဘၣ် 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ် ဘူးထီၣ်လၢ 5 နၣ်ရံၣ်ဘျီဒီး ယီၢ်လီၤဖဲပှၢ်တဘ့ၣ်န့ၣ်နၤ. တုၤမ့ၢ်ယီၢ်လီၤဖဲပှၢ်တဘ့ၣ်န့ၣ် တၢ်တွဲပှၢ်ဒ်သိးလၢ တၢ်တနံၤညါတၢ်လီၤတိၢ်လီၤဆီက့နၤဧၢ မ့ၢ်တဲလၢတၢ်ကိၢ်ခါတၢ်ကိၢ်လိၤကိၢ်လီၤဒီးမ့ၢ်ဒ်မ့ၢ် တၢ်မၤတၢ်လီၢ်တတီၤအံၤန့ၣ် တဲဝဲဒၣ်ဒ်သိးလၢ အဲၣ်လိာ်န့ၣ် ဆိၣ်ကံၢ်ထီၣ်ကယီကယီန့ၣ် တၢ်အိၣ်မၤဘှ့ၣ်ပြး ထိၣ်ဖိလံၣ်ဖိတသီၣ်တသဲနၤ. အိၣ်နၤ တၢ်တွဲမ့ၢ်ဘၣ်ဃးလၢ ပကတဲမးဖးညၣ်သိးဒုးကျၢၤလိာ်ယါ တၢ်တမ့ၢ်ဒၣ်မိၤဆိမနၤမိၤဆိဧါ. မ့မ့ၢ်လၢဖါတံၢ်န့ၣ် တူၢ်ဘၣ်တၢ်ဃဲးဃဲး တၢ်တနံၤညါအံၤ တၢ်ဘှ့ၣ်တၢ်ဘှီၣ်တၢ်လဲၣ်နၤဧၢ ပတုၤလၢဆၣ်ဖိကီၢ်ဖိထိၣ်ဖိလံၣ်ဖိသီရ့ၣ်မးတကိးသီၣ်လီၤဘၣ်ထံၣ် တၢ်လီၢ်တီၤအံၤဒီး တဟဲလၢၤဘၣ်ဒီးန့ၢ်ဖးယံာ်လံ. ဟဲဒီးတၢ်တဘျီညါဒီး မ့ၢ်မတၤဒုးကကဲထီၣ်သးလဲၣ် နဖါတံၢ်ဒီးမဲာ်တမုာ်နါတမုာ် ဒီးအဝဲကွၢ်ထီၣ်ဖါတံၢ်မဲာ်ဒီးဖျိးတၢ်တဲအီၤတံၢ် နဟဲတုၤဖဲဒီးနမဲာ်တမုာ်နါတမုာ်ဘၣ်လဲၣ်. ဘၣ်ဒုးဘၣ်နီတမံၤဘၣ် တဲဝဲဒၣ် လၢန့ၣ် သ့ၣ်ဖးဒိၣ်လၢန့ၣ်တခိၣ်လၢဒဲဖိကၠီၣ်လီၢ်လံၤန့ၣ်ထံဂၤန့ၣ်တဲဝဲ တဘျီန့ၣ် တၢ်တဲဝဲဒၣ် ဖးညၣ်သိးန့ၣ် ကွၢ်ထီၣ်ဝဲဃဲနၤ ကွၢ်ဖဲသ့ၣ်ကပၤလိၤန့ၣ်ဒီး တၢ်စုလီၢ်ခီၣ်လီၢ်တပၣ်တပၣ်နၤ အတၢ်လီၢ်ဖျါနၤဧၢ တၢ်စုလီၢ်ခီၣ်လီၢ်တခါန့ၣ် တၢ်တမ့ၢ်ဒ်သိးဘၣ်အၢဒီးဟီၣ်ခိၣ်ကပ့ၤဘၣ် အစုလီၢ်ဘၣ်အၢတခါန့ၣ် ဒ်သိးလၢ တၢ်တဲဒၣ်ကဲလဲၣ်ဖိစၢ်လဲၣ်မၤတဲပၠးစ့ပၠးမးတဘၣ်ဘၣ် တၢ်သ့ၣ်ရၢန့ၣ် တမၢကွၢ်ထီၣ်လၢသ့ၣ်ခံဝၣ်ခံဒီး ပကတဲမးတၢ်ကမူၣ်ကဒံးဒုးအိၣ်ယံာ်လီၤဆံပြဲ ပြဲကလံၤမ့ၢ်ဟဲပူၤထံၣ်ပူၤထံၣ် ပှၤဒီးပျီတၢ်တဲအီၤဖါတံၢ် မၤယီၤတၢ်ဘၣ်ဃုတ့ထီၣ် ဒီးဖိကၠီလံသီဖျၢၣ်ဟါ နတၢ်ဖျၢၣ်အံၤကွၢ်လီၢ်လံၤထီၣ်လဲၣ်နၤ ဒီးသ့ၣ်တခိၣ်န့ၣ် အခီၣ်ထံးသ့ၣ်တပှၤဘံဒီးတၢ်က့ညူက့ညါဖဲလဲၣ်နတၢ် ဆိကမိၣ်သးဒီးကတ့ဒုးကတ့လၢသီနီၤနၤ မုၢ်လီၤနုာ်ဖးထီလံဒီး တၢ်တဲအီၤဖါဖိဒိၣ် တမံၤမံၤဂ့ၤ တမံၤမံၤဂ့ၤဒီး ဘၣ်ဒီး ဖါတံၢ်နၢ်သ့ၣ်တ့တချုးခံလၢၤဘၣ်နၤ ကဲ ထီၣ်အိၣ်တၢ်တနၤညါအံၤ ထီၣ်အိၣ်နါစိၤဘၣ်စၢၤဖဲ ဒဲဖိကၠီလီၢ်လံၤတဖျၢၣ်အပူၤလီၤ တၢ်တဲအီၤ တဘျီန့ၣ် တၢ်တဲဒီဖိဒိၣ်ဖါတံၢ်ဂၤန့ၣ် တၢ်တဲထီၣ်ဝဲဖဲသ့ၣ်ခံန့ၣ် ထီၣ်တုၤဝဲဖဲသ့ၣ်ခံဘျီဒ်န့ၣ် ခဲန့ၣ်န့ၣ် မုၢ်လီၤယဲၢ်ဘီလၢကစၢၢ်ချၢန့ၣ် မုၢ်လီၤနုာ်န့ၣ် ပှၤ တၢ်ဘှ့ၣ်ယုၢ်ဒီးထိၣ်ဖိလံၣ်ဖိထိၣ်မံၤဆီမံၤက့ၤထီၣ်မံၤလီၢ်လၢကျဲသ့ၣ်မတၤတနၢ်ဟူနၢ်ပှဲၤတၢ်နီတမံၤဘၣ်. တၢ်ဘှ့ၣ်တပှၢ်တၢၢ်န့ၣ် ပၢၢ်တုၤနၢ်ကုကတအၢနၤဧၢ နၢ်ကုပူၤန့ၣ် သီၣ်မၤညါတံၢ်နၤ တၢ်မၤသီဝဲဖဲအဝဲသ့ၣ်သ့ၣ်ခံဂၤန့ၣ် ဝါတဘျီန့ၣ် အဖါတံၢ်န့ၣ် မၢလီၤပာ်အီၤ တၢ်တဲအဖိဒိၣ်ဖးညါသိဧၢ, တၢ်တနၤညါအံၤန့ၣ် တၢ်လၢပအိၣ်ခိးဒီးတဆၣ်ဖိကီၢ်ဖိတၢ်မံၤလၢ်န့ၣ် ပကဘၣ်အိၣ်ခိးလၢတၢ်သူၣ်စူၤတၢ်သးစူၤ ပကဘၣ်ပာ်မသးမ့ၢ်ဆူၣ်တဲဝဲဒၣ်, နမ့ၢ်ဃိးထီၣ်ဃိးလီၤနာ်က့သ့ၣ်ဂ့ၤန့ၣ် သီၣ်ဒိၣ်ဒိၣ်တဂ့ၤတဲဝဲဒၣ်. ဒီးဃိးထီၣ်ဃိးလီၤနမ့ၢ်သီၣ်မ့ၢ်ဒိၣ်မး တၢ်တဲအီၤဖါတံၢ်, အမ့ၢ်သီၣ်မ့ၢ်ဒိၣ်ဒီးမုၢ်နၤတၢ်ခံးဒီး တၢ်ဘှ့ၣ်တၢ်ဘှီၣ်ယၤဝဲသီၣ်ဒိၣ် မ့မ့ၢ်လၢဆၣ်ဖိကီၢ်ဖိအဂီၢ်န့ၣ် အဝဲသ့ၣ်သ့ၣ်န့ၣ် နၢ်ကုဒဲရၤမး, နၢ်ဟူဝဲနသီၣ်ကြီကြီကြဲးကြဲး ကကုကစံၣ်လၢယံၤဒီးနတခးဘၣ်လီၤဘၣ် တၢ်တဲအီၤ, မ့ၢ်အိၣ်န့ၣ် ဘၣ်အိၣ်ကစူၤကစူၤ ဃိးထီၣ်ဃိးလီၤနာ်က့သီၣ်သဲဒိၣ်ဒိၣ်တဂ့ၤ, တမံၤဂ့ၤတမံၤဒီးကနၣ်ဖါတံၢ်ကလံၤအီၤ တၢ်တဲအီၤ. ဒီးတၢ်တဲအီၤဘၣ်နီတမံၤလၢ တၢ်တဲအီၤဖါတံၢ်, ဒ်သိးနတဲတၢ်အသိးဒီး ပကနၣ်နကလုၢ်လီၤ တၢ်တဲအီၤဘၣ်နီတမံၤဘၣ်. တဘျီန့ၣ် ခံဂၤန့ၣ် ဃဲၣ်လီၤအီၣ်က့ၤဝဲတၢ်အီၣ်တၢ်အီတစဲးဖိတမှဲးဖိန့ၣ်, ဃဲၣ်လီၤအီၣ်က့ၤဝဲတၢ်အီၣ်တၢ်အီတစဲးဖိတမှဲးဖိန့ၣ် ဆ့ၣ်နီၤအိၣ်ခိးတၢ်ဖဲသ့ၣ်ခံန့ၣ်, အိၣ်ခိး အိၣ်ခိး အိၣ်ခိးတဖျၢၣ်ဖိန့ၣ် 8 နၣ်ရံၣ် 9 နၣ်ရံၣ်လံ. တၢ်အီၣ်ဘှ့ၣ်ယုၢ်နၤ တၢ်တသီၣ်တၢ်တသဲနၤ အ့ဟ့, ဖဲလဲၣ်နၤ တၢ်တဲအီၤဖါတံၢ်, တၢ်တနၤညါအံၤ တၢ်ဘှ့ၣ်တၢ်ဘှီၣ်ဒီးလဲၣ်တဲဝဲဒၣ်, ဒီး တထံၣ်တၢ်ဟဲလီၤနီတမံၤလဲၣ်နၤ ဆၣ်ဖိကီၢ်ဖိတၢ်မံၤလၢ်ဒီး ဘၣ်ယၤနတဲပှၢ်ဖးဒိၣ်ညါဒီး တဲဝဲဒၣ်တၢ်တနၤညါအံၤ တၢ်လီၤတိၢ်လီၤဆီယဲနၤ ဖါတံၢ်နသ့ၣ်တယာ်တဘၣ်ယဲဘၣ်, တၢ်မၤတမံၤမ့ၢ်ဒီး မၤကြီမၤနၢ်ကၠိတနီၤ တၢ်တဲအီၤတံၢ်တဲ, အိၣ်ဃိဒိဃဲးန့ၣ်ဝံၤလီၤ, ဖါတံၢ်မ့ၢ်မၢနမၤမးမၤ, ဖါတံၢ်မ့ၢ်တမၢနမၤဘၣ်န့ၣ် တဘၣ်လိၣ်မၤတဂ့ၤအီၤ. အဝဲခံဂၤန့ၣ် တၢ်တဲပီတနံၤသ့ထူၣ်န့ၣ်, ဆ့ၣ်နီၤအိၣ်ခိး အိၣ်ခိးအိၣ်ခိးတၢ်မံၤလၢ်ဆၣ်ဖိကီၢ်ဖိဒီး တၢ်ဒုးကဟဲလီၤအီၣ်ဆူးအီၣ်ဆၣ်န့ၣ် တၢ်တဲခဲန့ၣ်, အအိၣ်တၢ်ခိးတၢ်သ့ၣ်တတီၤန့ၣ် ဘၣ်တၢ်လၢမီပူၤယဲနၤ, မီပူၤဒ်သိးမုၢ်ဆ့ၣ်မုၢ်ဂီၤဒ်ဆၣ်ဖိကီၢ်ဖိန့ၣ် အါတက့ၢ်ဟဲလီၤဃုအီၣ်ဆူးအီၣ်ဆၣ်ယဲလီၤ. ဒီးတၢ်တနၤန့ၣ် တၢ်တဲတၢ်တမံၤမးတဟဲလီၤဘၣ်ဆၣ်ဖိကီၢ်ဖိ ဘၣ်ဃးလၢတၢ်ဟိတၢ်ဃီထီမံၤမနၤမံၤ, တၢ်မံၤလၢ်သ့ၣ်တဖၣ်န့ၣ် တဟဲလီၤနီတမံၤဘၣ်နၤဧၢ, တၢ်ဝဲဘှ့ၣ်ယုၢ်ကျါန့ၣ် ပှၤခံဂၤန့ၣ်ကသ့ၣ်ခိးလဲၤလိယဲနၤ, အိၣ်ခိးဒီးအိၣ်ခိး, အိၣ်ခိးဒီးအိၣ်ခိးနၤ, အိၣ်ခိး အိၣ်ခိးအိၣ်ခိးန့ၣ် တၢ်တဲဘူးဒီးလၢ ဖးဖီမုၢ်တကွါမုၢ်န့ၣ်, တၢ်သီၣ်လၢအယံၤန့ၣ် ပြီပြး ပြီပြးနၤ, အီၣ်တၢ်တဲဖးညၣ်သိးလၢနၢ်ကုဒ့ယဲ ခွဲးဖါတံၢ်န့ၣ် ဖါတံၢ် ဖါတံၢ်, ဖါတံၢ်နၢ်ဟူလံ ဖါတံၢ်နၢ်ဟူလံ, အိၣ်ခိးဒီးအိၣ်ခိးဒီး, အီၣ်မ့ၢ်ဧါ, ပှၤဖးညၣ်သိးန့ၣ် သူၣ်ပိၢ်သးဝးလံနၤ, အ့ တၢ်ဟဲတခါဒ်မ့ၢ်ကဘၣ်ဒီးမတၤဒ်လဲၣ်, မ့ၢ်တၤဃိဧါ တၤဃိဧါ တကၠိကၠိဒီး, ထီၣ်မံၤဧါ ဘၣ်ပိာ်ဘၣ်ပိာ်, မ့ၢ်ခးဘၣ်ဒီးထံၣ်ဒံးဘၣ်ဒီးသးမံနၤဧၢ. ပှၤတဘျီန့ၣ်မ့ၢ်ဘၣ်ဃးလၢအဖါတံၢ်န့ၣ် ကနၣ်ဃီဝဲဃဲးတၢ်ခီလီၢ်တခါအံၤဒီး, တမ့ၢ်ဒ်သိးလၢ ဆၣ်ဖိကီၢ်ဖိခီလီၢ်လဲၣ်နၤ, ဘၣ်ဒ်သိးလၢတၢ်ခီခံခီဖဲလဲၣ်. တကၠိဖိန့ၣ် ခံဂၤန့ၣ် တၢ်တွဲမီၤတခိၣ်ယီၤထီၣ်ကိးန့ၣ် ကွၢ်ကၠိတၢ်လၢယံၤန့ၣ်, ခံန့ၣ်ဘၣ်ဒီးဖဲလါကပီၤလီၤဖဲန့ၣ် တၢ်တွဲအပှၤ အတၢ်ဟဲဘူးထီၣ်ဘူးနကွၢ်ဒီးဖျါကြၢးကျၢၤနၤဧၢ, တလီၤတၢ်မံဖးဆါယံၤဘၣ်တၢ်တဲဝဲဒၣ်. ပှၤဒီးတၢ်ကိၢ်ဃ့ထီ ပကတဲမးလၢသ့ၣ်လၣ်လီၤစုဝၣ်လၣ်လီၤစု အဒ့သရၣ်အိၣ်တက့ၤဖဲသ့ၣ်ဒ့ဝၣ်ဒ့ယံၤ နကွၢ်တၢ်ပှၤဖျါကၠိယံၤရၤမး. ခံဂၤန့ၣ်ကွၢ်တၢ်ဃဲးဃဲးတၢ်ဟဲဘူးထီၣ် ဘူးထီၣ် ဘူးထီၣ်, ဝဲ ဖါတံၢ် ဖါတံၢ်, ဒီးတၢ်တဒုန့ၣ်မ့ၢ်မတၤဒုလဲၣ်. တဆၢထီၣ်လၢခံခီခီၣ်ဘျီနၤ တၤသူဧါ, တၤသူတမ့ၢ်ဘၣ်, ဘီသိၣ်ဧါတဲဝဲ. ဒီးလဲၤထံၣ်ဒီးဘီသိၣ်ဆၢထၢၣ်ခံခီခီၣ်ဖဲလဲၣ်တၢ်တဲအဖိဒိၣ်, သီၣ်သၢရ့ၣ် ခိးကွၢ်ဆၢမီၢ်ယၤတဲဝဲ. အီ ကဲန့ၣ်ဟါ, ကၠိဖိန့ၣ် အတၢ်ကလုၢ်သီလံ. ဝ့ၢ်ညါသိး, ဝ့ၢ်ဖါညါသိး, ဝ့ၢ်ဖါတံၢ်, အတၢ်ကိးလၢယၤဘျီ, မတၤလီၤသ့ၣ်ညါလၢယၤဟီ, ဖဲလဲၣ် ကလဲၤလီၤကွၢ်တၢ်ဘျးဝဲနီၤ. ဟ့, ဖါတံၢ်ဒီးဖါတံၢ်န့ၣ် ပျဲၢ်ကံညါချံးကွၢ်နၤ, နကလဲၤကက့ၤဖဲလဲၣ်တၢ်တဲအီၤ. ဒီးပရၤန့ၣ်ကိးယၤ ဘၣ်ဒီးကဘၣ်မ့ၢ်သ့ၣ်ညါယၤတၢ်ဟီဒီးတၢ်တဲအီၤ. သ့ၣ်ညါနၤ နကသ့ၣ်မုၢ်နၤတၢ်ခံးလၢခ့ပူၤလၢပှၢ်ပူၤကၠိလီၤတဂ့ၤတၢ်တဲအီၤဖိဒိၣ်, နမ့ၢ်တအဲၣ်ဒိးသံဘၣ်န့ၣ်. ဟါ, ဝံၤဘျီန့ၣ် ဖါညါသိးန့ၣ် တၢ်တွဲဒၣ်ခိၣ်ကဖီထီၣ်ညါရၤကျါ, တဘျီန့ၣ် အဝဲခိးကွၢ်လံတၢ်, အတၢ်ဟဲပြီပြီ နကွၢ်လီၤကၠီၤသူကၠီၤဝါ နတသ့ၣ်ညါယၤ အိၣ်ဖဲသူယုၢ်န့ၣ် တၢ်မၤအပျိၢ်န့ၣ် အဲၣ်ဒိးတကိးတကိးတကိးနၤ. တဘျီန့ၣ် အတၢ်ဟးစးဝဲသ့ၣ်န့ၣ် ကြီကြး ကြီကြး, ဖါညါသိးန့ၣ် တၢ်တပဲာ်ညါအံၤန့ၣ် အတၢ်သူၣ်ချံလီၤသးချံလီၤ စုချံခီၣ်ချံကၠီနၤ. ပှၤဖုသးပှၢ်န့ၣ် တဲလီၤဂ့ၤန့ၣ် တဲဝဲဒၣ် တၢ်သ့ၣ်တရၢဒီး မ့ၢ်တလဲၤခီဖျိလၢကစၢ်ဘၣ်ဒီး တလီၤပျံၤထဲန့ၣ်တဲဘၣ် ကနၣ်လၢပှၤတဲ, တၢ်မ့မ့ၢ်လဲၤခီဖျိနၢ်ကစၢ်ဒီး နသူၣ်ပိၢ်သးဝး စုချံလီၤခီၣ်ချံလီၤ နပျံၤတၢ်ကလဲၤမး တၢ်ပျံၤတၢ်ဖုးမး နတဲနစ့ပၠးတဘၣ်ဘၣ်တဲဝဲဒၣ်. အဃိန့ၣ် ကွၢ်လီၤဝဲဒၣ်ဃဲၤဃဲၤဒီး ယၤဖိခွဲးတံၢ်ဝဲဖါတံၢ်န့ၣ်, အဖါတံၢ်န့ၣ်ဂုၢ်ခိၣ်နၤဧၢ, အဖါတံၢ်န့ၣ် အဲၣ်ဒိးတဲအီၤလၢအိၣ်ဘှံးကဲလံ တဘၣ်လိၣ်သီၣ်တဘၣ်လိၣ်သၢရ့ၣ်, ပျၢ်ဖိန့ၣ် တၢ်ဟးသီၣ်တၢ်ဟးစၢ်ဝဲသ့ၣ်န့ၣ် ပြီပြး ပြီပြးဒီး ဘၣ်ယၤမုၢ်နထံၣ်ဝဲသူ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 တဒုဒီး, ပျၢ်ဖိန့ၣ် တၢ်ခိးလီၢ်တၢ်ခီၣ်လူၤတၢ်ခီၣ်လီၢ်န့ၣ် တၢ်တွဲဒၣ်သီၣ်ညါဃီဖြး ပြီပြးလီၤဃာ်လၢပှၤကညီအမံၤ ဆၣ်ဖိကီၢ်ဖိဧါ, အိၣ်လၢနွံဂၤဃိးဂၤလဲၣ်နၤဧၢ, ဖါတံၢ်ဖါတံၢ်, ဒီးတၢ်ခီၣ်လီၢ်တခါအံၤမ့ၢ်အသီၣ်ဒိၣ်ရၤလဲၣ်ဝဲ, အိၣ်ဝဲဒုလီၤ သ့ၣ်ညါဘၣ် အိၣ်ဒုးအိၣ်တဘျုးဒုညါ တၢ်တဲအီၤဖိဒိၣ်, အိၣ်ဃိဒိၣ်ဃဲးတၢ်တဲအီၤ, ဖါညါသိးတၢ်တဲအီၤ ဘၣ်ခးတၢၢ်ဝဲသ့ၣ်တၢ်တဲအီၤဖါတံၢ်, နခးတၢၢ်ဝဲဒုးဘၣ်ဒီးပ့ၢ်ဘၣ်, ဟ့ၣ်ခးရ့ခးရ့တၢ်တဲအီၤ, ကၠိဖိန့ၣ် တၢ်ဒိးဒ်သိးလၢ အသ့ၣ်န့ၣ်တရူးညါ ဝ့ၢ် ဖါညါသိးန့ၣ် ဖုမၤဆဲးဖုဒီး တဘျီန့ၣ်ကွၢ်လီၤဖဲတၢ်ဖီလာ်န့ၣ် ခံဂၤန့ၣ်, လၢအကျါတဒုန့ၣ် အတၢ်ဂ့ၤလီၢ်ခံပြီပြီဖဲပၢၢ်ဒီးတၢကတၢၢ်ဒုဖဲပျိၢ်တကိးတကိးန့ၣ်, ယၤဖိန့ၣ် စီၤလိာ်သးန့ၣ် ဟဲစံၣ်ညါကိးပသူန့ၣ် ကိးပသူန့ၣ် အသီၣ်ဒီးကလုၢ်လၢဘီၣ်သိၣ်နၤဧၢ, ဟဲထီၣ်စံၣ်တဖိဖဲသ့ၣ်ခံနၤဧၢ, ဝ့ၢ် စံၣ်တဖိဖဲသ့ၣ်ခံန့ၣ် တၢ်တွဲအၢဒီးတၢ်တဒုန့ၣ် ထီၣ်ဝးမၤတၢ်သ့ၣ်ခံန့ၣ် ပှၢ်ဖျဲၣ်တဒ့ယလီၤ. တဘျီန့ၣ် ပှၢ်ဖါညါသိးဒီးဖါတံၢ်န့ၣ် ကွၢ်လီၤဖဲသ့ၣ်ခီၣ်ထံးန့ၣ် ကၢ်ကျီဘီထွံၣ်လၢတၢ်တဒုန့ၣ် မဲာ်သၣ်ချံဂီၤဃူနၤ, အမဲာ်သၣ်မံၤနၤဒ်သိးဒီးပှၤသူၣ်ခ့သးပှၢ်န့ၣ် ဒီးနီၢ်ခိက့ၢ်ဂီၤ တၢ်တွဲအိၣ်ထီၣ်ဒ်သိးလၢအဆူၣ်ဒီးအဒ့ဒီးအစုမဲာ်ခီၣ်မဲာ် မဲာ်သၣ်ချံပူၤဂီၤဃူ မဲာ်ဆှၢလီၤညါတဘိဘိတဖုဘၣ်. ဟဲထီၣ်န့ၣ် တၢ်တွဲ ဝ့ၢ်ခါတဘှဲလီၤမနၤလီၤဒ်သိး ဘၣ်မနုၤလဲၣ်သ့ၣ်ညါဒီးပှ့ၤလၢတၢ်သူၣ်ဒိၣ်သးဖျိးတၢ်နၤဧၢ, ဟဲထီၣ်တဖိထီၣ်လံ, ဟဲထီၣ်တဖိန့ၣ် တၢ်တွဲအၢအၢဒီးဖါညါသိးဒီးပှ့ၤမၤတၢ်တဘၣ်ဒီး ကၠိတနီၤခီၣ်တနီၤကၠီနၤဧၢ, ဟဲဘူးထီၣ် ဘူးထီၣ်ဘူးထီၣ်ဘူးကတုၤဖဲဝဲသ့ၣ်သ့ၣ်ခံဂၤအအိၣ်န့ၣ်, ပှၤဖါတံၢ်တၢ်တဲအီၤ ဖိဒိၣ် ခးဒ်တဲ, ဒီဖိန့ၣ် ဒီဖိဒိၣ်ဖါတံၢ်ယဲန့ၣ် အကျီပာ်အိၣ်ထီၣ်လံနၤ ကျီပာ်အိၣ်ထီၣ်န့ၣ် တၢ်တွဲလီၤတဖိဒီးဖဲကီၢ်လီၤဒ့န့ၣ်, အတၢ်ဂုၤလီၢ်ခံပြီ, ဂုၤလီၢ်ခံပြီလီၤန့ၣ် တၢ်တွဲဒၣ်တၢ်ခီၣ်လူၤခီၣ်လီၢ်လၢအဂုၤအဂၤသ့ၣ်တဖၣ်န့ၣ် လီၤမၢ်လံကၠီ, သီက့ၤအဖုသးပှၢ်န့ၣ်ဝဲ သီက့ၤဝဲဖဲတၢ်တဒုန့ၣ် တၢတၢကတၢၢ်တၢ်န့ၣ် အခီၣ်လီၢ်န့ၣ် သီၣ်ထီၣ်ပြီပြး ပြီပြး, အတၢ်သုးယုၢ်သးဖၠၣ်ဖိန့ၣ် အတၢ်က့ၤဝဲလၢယံၤနၤ, က့ၤဝဲလၢယံၤနာ်က့သ့ၣ်န့ၣ် ဆၣ်ဖိကီၢ်ဖိန့ၣ် အတၢ်တပှ့ၤသီၣ်ဘၣ်, တၢ်အိၣ်ဝဲဒၣ်ဝ့ၢ်ယုၢ်ထီၣ်နၤ, ပှၤဖါတံၢ်န့ၣ် ဆိကမိၣ်တၢ်ဃဲးဃဲး တၢ်ဘၣ်ဒီးတလူၤညါဘၣ်နၤဧၢ, ဟဲတၢ်တဘျီညါဒီး ဟဲကွဲဃုာ်ဒီးလၢ ယဖိဒိၣ်ဒုးတၢ်ဒီး ယဖိဒိၣ်တဂၤ တၢ်မ့ၢ်ကဲထီၣ်သးတမံၤမံၤဒီးကမၤတၢ်ကဲလဲၣ်နၤ, ပှၤခီညါသုးန့ၣ် ကွၢ်ထီၣ်ဝဲဖါတံၢ်မ့ၢ်သးကဲတၢ်ထဲဖါတံၢ်, တၢ်တဒုန့ၣ် တၢ်ခးဘၣ်ယၤ, ဒီးဘၣ်ယၤယကွၢ်က့ၤဘၣ်ယၤ တထံၣ်လၢဘၣ်ဒိဘၣ်ထံးလဲၣ်နၤ, အါ ခးဘၣ်ခးဘၣ်တၢ်တဲ, ဘၣ်ဒိနာ်က့တဘၣ်ဒိထဲန့ၣ်တဲဘၣ်, ကျိချံမုၢ်ဆံမုၢ်အီၤယဲန့ၣ်, အမ့ၢ်န့ၣ်အတၢ်ပျံၤအီၤတၢ်စံၣ်လံသၢ, တပျံၤတၢ်ဘၣ်တၢ်တဲအီၤဖိဒိၣ် တၢ်သ့ၣ်တရၢၣ်ဒီး နတဘၣ်လိၣ်မုၢ်လၢ်လၢကပျၢ်နၤတဂ့ၤ, တုၤလၢနမ့ၢ်မၤဘၣ်ဒိဘၣ်ထံးယဲဒီး ကပျၢ်နၤအဂီၢ်ဒီး နတဘၣ်လိၣ်မုၢ်လၢ်ဘၣ် တၢ်တဲအီၤ, ဟါ, မ့ၢ်မၤက့ၤယဲလီၤ, တဲပိာ်ကတၢၢ်န့ၣ် တၢ်ကလုၢ်သီၣ်တၢ်လၢ ယန့ၣ်သီၣ်တၢ်လၢပှၤကညီကလုၢ်နၤ, အတၢ်နံၤနီၢ်သီၣ်နၤ တၢ်တနၤညါအံၤဒီး ယဟဲအိၣ်သကိးနသုဒုးလီၤ, ခိးကွၢ်လၢခုခုတနၤ, သုကဘၣ်သံ, ဝဲဒၣ်, အဖံဧၢဖိန့ၣ် တၢ်ကလုၢ်လီၤမၢ်နၤ, လီၤမၢ်န့ၣ် တၢ်တွဲအခံဂၤန့ၣ် အိၣ်ခိးဒီးလံ, အိၣ်ခိး, အိၣ်ခိးန့ၣ် တၢ်တနၤန့ၣ် တၢ်သီၣ်မ့ၢ်တၢ်ခိၣ်တၢ်ဃၢၤ ပြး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  ပြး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 , ကွၢ်လီၤဒီးတထံၣ်တၢ်နီတမံၤမံၤနၤဧၢ, မ့ၢ်တဲလၢဆၣ်ဖိကီၢ်ဖိဒီး တထံၣ်ဆၣ်ဖိကီၢ်ဖိနီတဒုဒုယဲဘၣ်, ပှၢ်ခံဂၤန့ၣ် တၢ်တွဲအိၣ်အိၣ်ဘူးဒီးလၢ မုၢ်ကဝါထီၣ်မး အဝဲသ့ၣ်သ့ၣ်ခံဂၤန့ၣ် တၢ်တွဲမံဘၣ်က့ၤဝဲဖဲန့ၣ်တစဲးဖိတမှဲးဖိဒီး မုၢ်ဝါထီၣ်နၤ, မုၢ်ဝါထီၣ်လီၤဒီး အဝဲသ့ၣ်သ့ၣ်ခံဂၤန့ၣ် ကအံၣ်လီၤဖဲကီၢ်လၤဒ့န့ၣ်, ကအံၣ်လီၤတုၤဖဲကီၢ်လၤဒ့န့ၣ် တၢ်တွဲအဖီအီၣ်တ့ၤအီၣ်တၢ်လၢၤဘၣ်, ထံၣ်ဝဲတၢ်ခီၣ်လီၢ်တခါန့ၣ်ဒီး ဘီသိၣ်ခီၣ်လီၢ်တကပၤခံကပၤဒုး ဝ့ၢ်တပၤပၤဒီးတအ့ၣ်ဘၣ်နၤဧၢ, အိၣ်တၢ်တဲအီၤဖါတံၢ်, ဒီးတၢ်ခီၣ်လူၤခီၣ်လီၢ်တခါဒီး တအ့ၣ်မး တဲဝဲဘီသိၣ်ဒီးတပြံဘီသိၣ်မး တပြံဘီသိၣ်ဘၣ် တၢ်တဲအီၤဖိဒိၣ်, ဒီးနတၢ်အံၤဖဲလဲၣ် တၢ်တဲအီၤဖါတံၢ်, ဒီးခဲပူၤလၢပှၢ်ပူၤဒီး တနၢ်ဟူထိၣ်ဖိလံၣ်ဖိ တၢ်မံၤလၤကိးသီၣ်နီတမံၤလဲၣ် တၢ်တဲအီၤ, တၢ်မံၤလၤတကိးသီၣ်ဘၣ် တၢ်တဲအီၤဖိဒိၣ်, တၢ်တခါဒ်ဖဲမနၤခီခီန့ၣ်, နထံၣ်တခါန့ၣ် တမ့ၢ်ဒ်သိးဘီသိၣ်ယိယိဘၣ် ကဲဒ်သိးဘီသိၣ်ဝံနၤ တၢ်တဲအီၤ, အဃိန့ၣ် လၢတၢ်ဘှ့ၣ်တၢ်ဘှီၣ်ဒ်သိးလၢထိၣ်ဖိလံၣ်ဖိ ဆၣ်ဖိကီၢ်ဖိတပှ့ၤသီန့ၣ် ခီဖျိလၢဘီသိၣ်ဝံနၤဒ်န့ၣ် အတၢ်စိတၢ်ကမီၤလီၤ. ဝဲ, ဒီးဘီသိၣ်ဝံနၤဒီးအစိကမီၤအိၣ်ပၢၢ်တုၤလၢတြီဆၢညါဆၣ်ဖိကီၢ်ဖိဒီးမ့ၢ်ဝဲလဲၣ်နၤ တၢ်တဲအီၤဖါတံၢ် တမီၢ်န့ၣ်ညါ တမီၢ်န့ၣ်လီၤ. တၢ်လၢပှၤဂဲၤဒၣ်တၢ်အူတၢ်ပီသ့ၣ်မ့ၢ်ဂ့ၤ, ဘီသိၣ်ဝံနၤသ့ၣ်မ့ၢ်ဂ့ၤန့ၣ်, တၢ်သ့ၣ်တရၢၣ်န့ၣ် တၢ်တဲအီၤဖါတံၢ်ဖိဒိၣ် အဝဲသ့ၣ်သ့ၣ်န့ၣ် အစိကမီၤဆူၣ်ရးမး. တၢ်မၤအီၤဒ်န့ၣ် သးက့ၤဆိကမိၣ်က့ၤဃဲဃဲ တၢ်ဂ့ၢ်တၢ်ကျိၤလၢဟဲကဲထီၣ်သးသ့ၣ်တရၢၣ်ဒီး ဟဲခီဖျိလၢဖါတံၢ်လီၤ. ဘၣ်ဒီးဖါတံၢ်တၢ်ကမၣ်လီၤ. ဟါ, နတၢ်ကမၣ်, ဒီးနတၢ်ကမၣ်လၢကျဲဒ်လဲၣ်နၤ တၢ်တဲအီၤဖါတံၢ် နတဲကြီတဂ့ၤ. ဖါတံၢ်န့ၣ် မ့ၢ်က့ၤဆိကမိၣ်က့ၤဃဲဃဲမးသးလၢ ညါဘီၣ်ထီၣ်ခါတစဲးဖိ ဖဲပူၤကွံာ်အနံၣ် 10 10 ဘျဲၣ်ဘျဲၣ်ခါန့ၣ်, ခံနခါန့ၣ် နဖိသၣ်ဒုးလီၤ တၢ်တဲအီၤဖိဒိၣ်. ဘၣ်မနုၤဃိလဲၣ်န့ၣ် ဖဲန့ၣ်ခါန့ၣ် ဖါတံၢ်န့ၣ် ဟဲဃုအီၣ်ဃာ်တၢ်ဖဲတဘျီခံဘျီညါ, ဟဲဃုအီၣ်ဃာ်တၢ်က့ၤတၢ်လၢလီၢ်ခံကတၢၢ်တဘျီန့ၣ်, သးဟဲခးဘၣ်ဘၣ်ဃးလၢ ဘီသိၣ်အမိၢ်တဒု အဖိတဒု ဘီသိၣ်အမိၢ်အဖိဆံးအိၣ်သီန့ၣ်, သးခးသံဘၣ်အီၤ. ဖဲန့ၣ်ဆၢကတီၢ်ခါန့ၣ် ဘၣ်လၢဖါတံၢ်န့ၣ်ကဲသူၣ်လီၤသးကွံတၢ်က့ၤ လိၣ်ဘၣ်ကျိၣ်လိၣ်ဘၣ်စ့အဃိန့ၣ်ဒီး ဖါတံၢ်ခးသံဘၣ်လီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ဖါတံၢ်န့ၣ် တၢ်တွဲက့ၤလၢဟံၣ်လၢဃီန့ၣ် က့ၤမံမီၢ်တၢ်တမုာ်ဘၣ်, တနံၤဘၣ်တနံၤ တသီဘၣ်တသီ ပၢၢ်တုၤလၢမုၢ်မဆါတနံၤလီၤ. မံဖုးမံဖုးလီၤ. အဃိန့ၣ် အိၣ်တီၢ်က့ၤတဒုန့ၣ် တမ့ၢ်ဒ်သိးလၢဘီသိၣ်မုၢ်ဆ့ၣ်မုၢ်ဂီၤဘၣ် တဲဝဲဒၣ်. အဃိန့ၣ် အဝံအကလၤအကၠီဆူၣ်ရးမး တၢ်တဲအီၤ. ဘၣ်သ့ၣ်သ့ၣ်ဒီး ဖိဒိၣ်ဧၢ, တၢ်ခွဲးတၢ်ယာ်မ့ၢ်အိၣ်န့ၣ် ပကဘၣ်ထွဲဒီးက့ၤဖဲပှၢ်တဘ့ၣ်လၢချ့လီၤဆိလီၤ. တၢ်မ့ၢ်အိၣ်ဒီးဖါတံၢ်နာ်က့သ့ၣ်ဒီး ဖါတံၢ်ဒီးမၤစၢၤနၤကန့ၢ်တန့ၢ်ဒီး ဖါတံၢ်ဒီးတယာ်တဘၣ်ဘၣ် တၢ်တဲအီၤဖိဒိၣ်. အါဒီးတၢ်တဲအီၤဖါတံၢ်, ဒီးမ့ၢ်န့ၣ် နမ့ၢ်သ့ၣ်ညါလၢတၢ်တဒုအိၣ်ခိးလီၤပာ်နခိၣ်တဘၢဘၢန့ၣ်ဒီး နဟဲလီၤမၤမနုၤလဲၣ် တၢ်တဲအီၤ. မ့ၢ်ဘၣ်တဲတီတီဒီး ဖါတံၢ်တဲတဘၣ်ယဲနၤ, ဒ်သိးအတၢ်ကိးသးတကၠိၢ်ယဲ, ဒ်သိးဒီးဖါတံၢ်တဟဲဘၣ်န့ၣ် ဖါတံၢ်န့ၣ် အိၣ်တသ့ဆိတသ့, တနံၤဘၣ်တနံၤ တသီဘၣ်တသီ မံတန့ၢ်အီၣ်တဝ့ၢ်ဘၣ်, ပၢၢ်တုၤလၢဖါတံၢ်ကဘၣ်ဟဲလီၤ. တၢ်မ့ၢ်ဖါတံၢ်ကဟဲတဝီညါအံၤဒီး ဖါတံၢ်ဒီး ပာ်လီၤသးလၢကဟဲဃုအီၣ်ဃာ်တၢ်က့ၤ ဒီးမ့ၢ်တိၢ်ဒီးအမိၢ်ပှၢ်ကန့ၣ်ဒီး သးကဘၣ်ဃ့ဝံသးစူၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်တဲအီၤဖိဒိၣ်. ကဲ, မ့မ့ၢ်ဒီးပကလဲၤပျးဝဲတၢ်တဒုခံဒီးအခီၣ်လီၢ်ဒံး တၢ်တဲအီၤ. ဒီးဖါတံၢ်န့ၣ်ကလဲၤဒီး တၢ်တဲအီၤ. ဘၣ်လဲၤ တလဲၤဒုးသ့ဘၣ်, တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဟဲကဲသးလၢဃိဒီး ဖါတံၢ်ကဘၣ်စံးက့ၤလၢဖါတံၢ်နီၢ်ကစၢ်လီၤ တၢ်တဲအီၤ. မ့ၢ်ဘၣ်သးက့ၤဆိတၢ်န့ၣ်က့ၤသ့ က့ၤဆိဒီး က့ၤဆိသ့ဝဲလဲၣ် တၢ်တဲအီၤ ဖါတံၢ်, မ့ၢ်လဲၤလဲၤဒ်သိးက့ၤက့ၤဒ်သိးဒီး တၢ်မ့ၢ်နမ့ၢ်လဲၤလူၤပျးဒ်သးကလဲၤလူၤပျးက့ၤနၤ အခီၣ်လီၢ်ယဲ တၢ်တဲအီၤ. တဘျီန့ၣ် ခံဂၤန့ၣ် တၢ်တဲထွဲဒီခီၣ်ဒီး အဝဲလဲၤပျးဝဲဘီသိၣ်ဒုးန့ၣ် အခီၣ်လီၢ်န့ၣ် အတၢ်လဲၤဆူညါ ဆူညါဆူညါန့ၣ် အဝဲလဲၤလဲၤလဲၤတပျၢ်ဖိန့ၣ် တ့တၢ်ဒ်တဘျုးနၣ်ရံၣ်ယဲနၤ, လဲၤတုၤလၢတၢ်မဲာ်ညါန့ၣ် တၢ်တွဲဒၣ်အိၣ်ဒၣ်ဒီးဝါခိၣ်ဖးဒိၣ်ဖဲန့ၣ်တခိၣ်, အိၣ်ခဲန့ၣ် ပကတဲမးလၢတၢ်ကိၢ်ခါနာ်က့သ့ၣ် တၢ်အၢၣ်န့ၣ် အဝဲခံးလီၤညါအိၣ်ညါခံးယုၢ်လီၤနၤ, ဝ့ၢ် အိၣ်လီၤခံးယုၢ်တဘျီန့ၣ် တၢ်တွဲဒ်သိးတၢ်ခိၣ်တၢ်ဃၢၤန့ၣ် တၢ်ချံ ချံချံချံနၤ, ပှၤညါသူဆိကမိၣ်ဒီးတၢ်တၢ်ကိၢ်လါဒီး ဟဲလီၤတုၤဖဲတၢ်လီၢ်တတီၤမ့ၢ် တၢ်ချံချံချံတက့တက့တၢ်လံ, ဖါတံၢ် ဖါတံၢ် ဖါတံၢ်ကွၢ်ဃီၤမ့ၢ်ဂံၢ်ခိၣ်, သီၣ်သဲရ့ၣ် တၢ်တဲအီၤဖိဒိၣ် လဲၤကစီၤကစုကစုဝဲလံ. တဘျီန့ၣ် အဝဲလဲၤဃီၤ လဲၤဃီၤဘူးထီၣ်ဘူးထီၣ်လၢ တၢ်မၠီလဲၤဘူးကတုၤဖဲဝါခိၣ်တတီၤန့ၣ်, ပှၤညါသူကွၢ်ဖဲဝါခိၣ်တတီၤန့ၣ်ဒီး ပှၤဘံဒီးတၢ်က့ၤညါညါ အီၣ်ယီၣ်အိၣ်ညါဖဲန့ၣ် ခံမၠိသၢမၠိအဂီၤဘီဝါသူအိၣ်နၤဧၢ, ဟ့ ဖျီၣ် ဖါတံၢ် တဲဝါခိၣ်တခိၣ်အံၤဖျီၣ်, ပှၤဘံဒီးတၢ်က့ၤညါဘၢၣ်ဘၢၣ်န့ၣ် ဘၣ်မနုၤလီၤ. ဒ်သိးလၢဖါတံၢ်တၢ်ဆိကမိၣ်မ့ၢ်တကမၣ်ဘၣ်ဒီး အကဲဝဲဒ်သိးလၢထံကစၢ်ကီၢ်ကစၢ်နးစ့တကၠိလီၤ. တၢ်မၤတၢ်တခါဒ်ပှၤတကိးကွဲးလၢၤဘၣ်, ပှၤကိးကွဲးတဘူၣ်လၢၤဘၣ်, အကၠိအကမီၤဆူ မ့ၢ်အၢသီထဲလဲၣ်ဒီး ဖါတံၢ်ဒ်တဲတဘၣ်ဘၣ်. တဲကတၢၢ်န့ၣ် တၢ်တွဲဖါညါသိးန့ၣ် ကွၢ်တၢ်လၢတၢ်ကတီၢ်ထံးန့ၣ် ထံၣ်ဝဲလၢဒီတၢ်အူတၢ်ပီတဘ့ၣ်နၤ, အတၢ်ဆဲးလီၤသးဖဲဝါခိၣ်တခိၣ်န့ၣ် အခီၣ်ထံးဃဲ, တၢ်မၤဖဲအခိၣ်အဃၢၤန့ၣ် ဒ်သိးလၢတၢ်တွဲတၢ်သွံၣ်ဂီၤဂီၤဂီၤန့ၣ် အဝဲ ဒ်သိးပှၤလူလီၤဝဲဒၣ်ဝၤတရံးဝၤလိကိဖဲဒီတဘ့ၣ်န့ၣ်, ကဲ တၢ်တဲအီၤ ဖိဒိၣ်လဲၤကွၢ်ကၠိဘျးဝဲ, အဝဲဟဲဃီၤဖြီဖြီဘိကတုၤန့ၣ် ခံဂၤန့ၣ် ဆ့ၣ်နီၤကွၢ်ဝဲဃဲ, ဒီတဘ့ၣ်ဒီးကွၢ်လၢပိာ်ဒံးဘၣ်ဒီး တဘျုးနံၣ်တဘျုးလါလံ ပှၤလၢဆဲးလီၤတၢ်အံၤ, ဒီးလၢတၢ်သွံၣ်တခါအံၤ အတၢ်ဖျါလီၤဂာ်လၢတၢ်သွံၣ်ကိၢ်ကိၢ်လၢၤလၢၤတကၠိယဲနၤဧၢ, ကဲတၢ်တဲအီၤဖိဒိၣ်ဖီၣ်ဘိတဂ့ၤအီၤတဝဲဒၣ်, တဲပီကတၢၢ်ဒီး လၢန့ၣ်တဂၤဒီး စုဖျဲၣ်ခီၣ်မျဲၢ်ဒီးက့နၤ, ယဲဖိန့ၣ် ဖါညါသိးန့ၣ် ဖီၣ်လီၤဖဲဒီတိၢ်နၤ, ဖီၣ်လီၤဖဲဒီတိၢ်န့ၣ် တၢ်တွဲဒၣ်အၢန့ၣ် အသးချံလီၤမါစှၤ ဒ်သိးတၢ်ဆၢအီၤတကၠိယဲနၤဧၢ, ဝဲဒ်သိးတၢ်ဆၢတကၠိန့ၣ် အဝဲထံၣ်တမှံဒ်သိးပှၤမံမီၢ်ပျီၢ်သီတၢ်န့ၣ်, ထံၣ်ဝဲဒၣ်လၢ သ့ၣ်တခိၣ်ဃီဖဲမနၤကီး အဝဲမံဝဲဒၣ်အိၣ်ခိးဝဲဒၣ် တၢ်ဖိတၢ်လံၤသ့ၣ်တခိၣ်န့ၣ် ထံၣ်ဝဲလၢသ့ၣ်ခံန့ၣ် တၢ်တွဲအိၣ်ဒီးပှၤကညီဖဲန့ၣ်တဂၤ, ပှၤကညီတဂၤန့ၣ် အတၢ်ကိးပသူန့ၣ် ပျၢ်ဖိန့ၣ် အတၢ်ဘှီလီၤန့ၣ်, ဘှီလီၤန့ၣ် တမ့ၢ်ဘှီလီၤလၢဟဲလီၤလၢတၢ်အီၣ်တၢ်အီဘၣ်, ဒ်အတၢ်သွံၣ်လီၤလူဒီးပှၤဟၢဖၢလူထံနိလဲၤလဲၤယဲန့ၣ်, လီၤညါပြူန့ၣ် ဖဲတၢ်ဖၢခိၣ်န့ၣ် တၢ်တွဲဂီၤတလၢ်ပာ်လၢကီၢ်လါဒ့ဒီးလီၤလူ လီၤဃာ်ဒီး လီၤဃာ်ဒ်သိးလၢအဝဲပှၤတဂၤန့ၣ် အသွံၣ်အထံဖဲမိၢ်ပှၢ်ပူၤန့ၣ် လီၤက့ၤလဲၤကၠီက့ၤန့ၣ်, ယဲဖိန့ၣ် ဘှီလီၤဝဲဝံၤလံဝံၤလံန့ၣ် ကိးပသူဒီးလၢကလုၢ်ဖးဒိၣ်န့ၣ် ဂဲၤဆၢထၢၣ်မးန့ၣ် တၢ်ဒ်သိးဝၤလီၤလိၤဝၤလီၤယီၢ်နၤဧၢ, ဝ့ၢ်တၢ်တွဲစုဘျိးခီၣ်ဘျိးတပျၢ်ဖိန့ၣ် ကဲထီၣ်လၢဘီသိၣ်ဖးဒိၣ်တဒု, ကဲထီၣ်လၢဘီသိၣ်ဖးဒိၣ်တဒုလီၤန့ၣ် ပာ်ပျဲညါအိၣ်လီၤဖဲကီၢ်လါဒ့န့ၣ် အတၢ်စံၣ်ဒိးကျိၤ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 ဒီးလီၤမၢ်နၤ လီၤမၢ်န့ၣ် တၢ်တွဲအပှၤလၢန့ၣ်တဂၤန့ၣ် ထံၣ်အဝံၤန့ၣ် ခီသၣ်ဃ့တူာ်ယူၤထီၣ်ဖဲညါ တဘျီန့ၣ် ဖါတံၢ်ကိးဖိဒိၣ်, ဖိဒိၣ်ဖိဒိၣ်, ဖဲဖိဝဲနီၢ်သးဒီးလီၤနၤ, အိၣ်နဖီၣ်လီၤဒီဖဲနၤ နလီၤထီၣ်ခိၣ်ပူၤဒီးနဘၣ်ယဲၢ်မနုၤလီၤ, ဒီးဖါတံၢ်, ပအုၣ်ဒီးသးထံၣ်တၢ်တခါအံၤမ့ၢ်မတၤလဲၣ်နၤ မ့ၢ်နီၢ်ကီၢ်မ့ၢ်တယၤဘၣ်ဘၣ်န့ၣ် နထံၣ်တမှံတၢ်တခါ ဒီးနထံၣ်တမှံဒီးမတၤဒ်လဲၣ်, အပှၤတဝဲထံၣ်တမှံတၢ်တခါအံၤ ထံၣ်လၢသ့ၣ်တခိၣ်ဃီဖဲမနၤကီး ပအိၣ်ခိးတၢ်တခိၣ်န့ၣ်မး, တဲပျးဝဲတၢ်ပငုးထံၣ်ဝဲဒၣ်န့ၣ် တတီၤဘၣ်တတီၤ တီၤဘၣ်တီၤန့ၣ်, အဖါတံၢ်ဒုးကျၢၤတၢ်ခိၣ်တၢ်ခံဘၣ် ဖဲန့ၣ်ဖၠၣ်ဖိန့ၣ်လၢဝၣ်ခိၣ်တခိၣ်န့ၣ်အချၢန့ၣ်, တၢ်ဟဲသီၣ်ညါပြီၤပြး, ပြီၤပြး တဘျီန့ၣ် ဒီဖိဒိၣ်ဖါတံၢ်ခဲန့ၣ် ဂဲၤထၢၣ်လံ, တုၤလၢဂဲၤထၢၣ်လီၤန့ၣ် တၢ်တွဲအပှၢ်ထံၣ်ဝဲလၢ ဘီသိၣ်ဝံနါတဒုန့ၣ်, ဘီသိၣ်ဝံနါတဒုန့ၣ် ဟဲလၢခံခီခီလီၤ, ဒ်သိးလၢပှၤကညီဒီးဘီသိၣ်အနီၢ်ခိက့ၢ်ဂီၤ ယီၤဃုာ်သးန့ၣ်, မဲာ်သၣ်န့ၣ် တၢ်တွဲလီၤပျံၤလီၤဖုးခိၣ်သးဃံဖုရူမနၤဖုရူ, အတၢ်ဟဲကညီလၢကီးယိဘိန့ၣ် ကြုးကြုးကြုး အတၢ်တဲတၢ်သီၣ်လံ ယအိၣ်ခိးနၤဖးအံၤလံ, နဟဲပၢတဂၤလၢ်ဧါ, နမၤသံယဖိ, နမၤသံယမါ, တဘျီညါန့ၣ် အသးသမူန့ၣ် နကဘၣ်ဆီတလဲဃုာ်လီၤတၢ်တဲအီၤ, မၤသံနၤမ့ၢ်တန့ၢ်ဘၣ်ဒီး တကလူၤဖးထီနၤပျဲညါအံၤ ပၢတုၤလၢနဒူနသိဝီလီၤ. ပှၤတဲယဲန့ၣ်ကတၢၢ်န့ၣ် ဘၣ်ဃးလၢအဖါတံၢ်န့ၣ် တၢ်တွဲပှၤသူၣ်လီၤကၢ်သးလီၤကၢ်လံ, တဘျီန့ၣ် နီၢ်ဘၣ်လၢညါမၤသံဒၣ်ဘီသိၣ်ဒီဖိမိၢ်ခံဒုန့ၣ်ဝံၤလီၤန့ၣ်, အဖါတံၢ်န့ၣ် ပာ်လီၤဝဲအထၢၣ်ဖိမီၤဖိကျိဖိယီၢ်ဖိဝံၤလီၤန့ၣ်, အဖါတံၢ်န့ၣ် တၢ်တွဲဒၣ်ချံးလီၤခီဖျိ, ချံးလီၤခီဖျိန့ၣ် ဃ့ဝံသးစူၤဒၣ်န့ၣ်, ဝံသးစူၤလီၤ တွဲဒၣ်လၢညါခီၣ်ထံးခီၣ်ဘိခါဒီး သးတသ့ၣ်ညါဘၣ် ခီဖျိလၢသးလိၣ်ဘၣ်ကျိၣ်လိၣ်ဘၣ်စ့အဃိန့ၣ် အတၢ်လုၢ်သူၣ်လီသးကွံန့ၣ် လုၢ်ဘၢက့ၤသးသး အဲၣ်ဒိးသးမၤသံဘၣ်နဖိ သးမၤသံဘၣ်နမါ, အဃိန့ၣ်ဝံသးစူၤ, နမ့ၢ်ဘၣ်သးဟံးက့ၤယသးသမူန့ၣ် နဟံးတခီ တဘၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒ် မ့မ့ၢ်လၢသးဖိဒိၣ်တဂၤဒီး တဘၣ်လိၣ်မၤတဂ့ၤ ဝဲမၤစိးမၤစဲးတဂ့ၤ ပျဲက့ၤအီၤ. နတၢ်ဃုထၢထီၣ်ဘၣ်တၢ်တဲအီၤ နတဘၣ်လိၣ်ဃ့ကညးယၤနီတစဲးတဂ့ၤ. နမၤသံတၢ်သးသမူခံဖျၢၣ်ဒီး နသုသးသမူခံဖျၢၣ်ဒီး သုကဘၣ်ဟ့ၣ်လီၤလၢစုပူၤအံၤလီၤ. ပှၤတဲကတၢၢ်န့ၣ် ဟဲစံၣ်တဖိလံ, လၢဟဲစံၣ်တဖိဘိကတုၤန့ၣ် ပှၤလၢန့ၣ်တဂၤဒီး စုဖျဲးလီၤကဲနၤ တၢ်တဲဝဲဒၣ် ဖးညါသိးန့ၣ် ပညီဒီးကျိန့ၣ် ဖဲအပူၤန့ၣ် ကျိပာ်အိၣ်ဒီးလံနၤ ကျိပာ်အိၣ်န့ၣ် ပှၤဘီသိၣ်န့ၣ် တၢ်တဲဂုာ်မၤလီၢ်ခံတကၢၢ် ပှဲၤကိးပသူလၢကလုၢ်ဖးဒိၣ်န့ၣ် ဖဲအပူၤန့ၣ် တၢ်တဲလၢန့ၣ်တဂၤ တ့ၢ်လီၤကရီကျိချံနၤ တၢ်ပဲပျိလီၤဒီး တ့ၢ်လီၤကရီကျိချံန့ၣ် တ့ၢ်လီၤတချုးဒီးဘီသိၣ်ဒုး တၢ်တဲဖးပျဲၢ်ဒဲတပှီၤတဖျ့ဝဲဒၣ်ဖါတံၢ်န့ၣ် ဖဲန့ၣ်ခံထံၣ်သၢထံၣ်န့ၣ် ဘီသိၣ်ဒုးန့ၣ် တၢ်တဲပှၤလၢန့ၣ်ဂၤန့ၣ် ဆဲးနီၣ်ကျိချံပိာ်ဝံၤဒီးကခါဒီး ဘီသိၣ်န့ၣ် ညီလၢတၢ်ကတီၢ်ထံးန့ၣ် ကလုၢ်သီၣ်ဖးဒိၣ်န့ၣ် ဝါအိၣ်န့ၣ် လီၤမၢ်လၢတပှီၤကျါနၤ ပှၤတဘျီန့ၣ် အဖါတံၢ်န့ၣ် လီၤထီၣ်ခိၣ်ပူၤ မဲာ်သၣ်ညါလၢအကိာ်ဘိညါလံ သွံၣ်ကျိၤဖးဒိၣ်န့ၣ် တၢ်တဲဒၣ်ပှၤဘၣ်ဒီးကဘၣ်တပျၢ်သ့ၣ်ညါဘၣ် သွံၣ်ခးဖှီလံ ဝဲ တဘျီန့ၣ် အဝဲလဲၤစံၣ်ညါတူတူ ဟဲဖါတံၢ် ဖါတံၢ် ဝဲ သံသဒၣ်ယၤတဂ့ၤ သံသဒၣ်ယၤတဂ့ၤ တၢ်တဲအီၤဖါတံၢ်ဧၢ အံၤဒ်မ့ၢ်သံသဒၣ်ယၤဒ် ယမၤတၢ်တဘၣ် ယမၤတၢ်ပူၤတဘၣ်ဒီး ယဘၣ်မၤယဲလဲၣ် ဖိဒိၣ်ဧၢ, မ့မ့ၢ်ဒီးနဘၣ်ထွဲဒီးက့ၤဖဲ ပှၤတဘ့ၣ်လၢချ့လိာ်ဆိလီၤ တံၤတဲ, အဒီးတၢ်တဲအီၤဖါတံၢ်မ့ၢ်ဘၣ်ထွဲဒီးထွဲယၤ မ့ၢ်ဘၣ်ပုၢ်နၤပုၢ်နၤဒၣ်ဝဲတဝဲဒၣ်, ဒီးပုၢ်သးနကသ့ဒီး တၢ်ဆၢကတီၢ်လိၣ်ဘၣ် ဖါတံၢ်ဒ်သ့ၣ်ညါသးလၢကသံလီၤ, မ့ၢ်က့ၤတုၤလၢဟံၣ်ဒီး က့ၤတဲကျၢၤနမုၢ်ဂၤမ့ၢ်မူမ့ၢ်နီၤ, က့ၤတဲဒီးနမိၢ်နပၢ်သ့ၣ်မတၤန့ၣ်, ခါခါန့ၣ် မ့ၢ်ဘၣ်ဃးလၢသးဒီးသးသံဒီးသးမဲာ်ဘံၣ်လံ, ဘၣ်ဆၣ်သနာ်က့န့ၣ် နထွဲထီၣ်ဖဲပှၢ်တဘ့ၣ်အပူၤမ့ၢ်တန့ၢ်ဒံးဘၣ်န့ၣ်, ဖဲဖါတံၢ်ထၢၣ်ပူၤန့ၣ် အိၣ်ဒီးတၢ်ဘိၣ်ဝါဝါဖဲန့ၣ်တဘိ တဲဝဲဒၣ်အ့ကွဲးဘိန့ၣ်, အိၣ်ဒီးကျိချံတၢ်အူတၢ်ပီဖဲန့ၣ်သၢဖျၢၣ်, နမ့ၢ်တဟါညါအံၤန့ၣ် နထွဲထီၣ်ဖဲပှၢ်တဘ့ၣ်အကိာ်ပူၤမ့ၢ်တန့ၢ်ဘၣ်န့ၣ် တ့ၢ်လီၤဘၣ်ကျိချံပှၤသၣ် မ့ၢ်ကကူလၢလၢလၢတၢ်အူတၢ်ပီန့ၣ်, ဘၣ်သ့ၣ်သ့ၣ်ဒ်မၤစၢၤနၤသ့ တဲကတၢၢ်န့ၣ် အစံၣ်လီၤဘျးညါဖူဝါ, တဘျီန့ၣ်ဃီလံ, နဖးညါသိးန့ၣ် ဃီဒီးဖးညါ ဖါတံၢ် ဖါတံၢ်နၤ, ပှၤတဘျီန့ၣ် ဖးညါသိးန့ၣ် ဝံၤဒီးဝဲဖါတံၢ်အထၢၣ်မီၤကျိအဝါဘျီန့ၣ် ပာ်အုးဒီးဖါတံၢ်န့ၣ်ဟဲက့ၤလံ, ဟဲက့ၤဒီးဟဲက့ၤ ဟဲက့ၤ ဟဲက့ၤတၢ်ဒီးဟဲက့ၤတုၤဒီးဖဲမနၤကီးသ့ၣ်တခိၣ်န့ၣ်, မုၢ်လီၤယဲၢ်ဘီလၢကစၢၢ်ချၢနၤဧၢ, ဘျီကနၣ်ဝဲတလိၤညါလၢၤဘၣ်နၤဧၢ ဘျီန့ၣ် ပာ်လီၤအဖါတံၢ်ဖဲန့ၣ်တဘိတယံၤဘၣ်န့ၣ်, က့ၤဒုးက့ၤတချုးခံလၢၤဘၣ်နၤ, ယၤဖိန့ၣ် ဖးပျဲၢ်န့ၣ်လဲၤထီၣ်လၢသ့ၣ်ခံနၤ, လဲၤထီၣ်လဲၤထီၣ်တုၤလၢသ့ၣ်ခံန့ၣ်, ဝဲတဘျီန့ၣ် အဝဲတ့ၢ်လီၤဝဲကျိချံလၢအဖါတံၢ်တဲပၠးအီၤတၢ်အူတၢ်ပီခါန့ၣ် တ့ၢ်လီၤပၠးဝဲကျိချံလၢတၢ်အူတၢ်ပီန့ၣ်ဝံၤတဘျီဒီး, ပှၤတဖျၢၣ်ဖိန့ၣ် ဖးပျဲၢ်အိၣ်ခိးလံ, ကွၢ်လၢဖါတံၢ်ကၠိတကၠိန့ၣ် အမဲာ်ထံလီၤနၤ, ဖးညါသိးန့ၣ်အိၣ်ခိး, အိၣ်အိၣ်ဘူးထီၣ်ဒီးလၢဖးဖီမုၢ်ကွၢ်မုၢ်န့ၣ်, တၢ်တသီၣ်တၢ်တသဲနီတမံၤတဖျၢၣ်ဖိန့ၣ် တၢ်ဟဲကိးတၢ်လံနၤဧၢ, ဝဲ ဖးညါသိး, ဝဲ ဖးညါသိး လၢအံၤ လၢအံၤ, ဖးညါသိးန့ၣ်ကွၢ်လီၤဃဲဃဲ တၢ်တကိးဖျိန့ၣ် ဟဲဃီၤတကိးကိး, တကိးကိးလီၤဃာ်ဒီးပှၤကညီမနၤကီးတဂၤန့ၣ်နၤဧၢ, ပှၤဖးညါသိးဒီးကွၢ်လီၤ, ပညိၣ်လၢဒ်တပညိၣ်လၢၤဘၣ်, ကွၢ်တၢ်ဃဲဃဲဒီးမ့ၢ်ဟဲထီၣ်ဒီးသ့ၣ်ခံဒီးသးကယါလၢဒၢန့ၣ်နၤ တၢ်တပဲာ်ညါ ပှၤတဖျၢၣ်ဖိန့ၣ်ကွၢ်လီၤတၢ်ဃဲဃဲဃဲန့ၣ် တၢ်ဟဲဘူးဒီး ဘူးဒီးဘူးဒီးဘူးကတုၤဖဲသ့ၣ်ခံန့ၣ်, အတၢ်ကွၢ်တၢ်တၢ်လၢသ့ၣ်ခံန့ၣ် အံၤဒီးမဲာ်ညါဂၤ, ဝ့ၢ်ကိာ်ပူၤတအံၤဘၣ်, ဖးညါသိးန့ၣ် ပှၢ်ပျံၤဒ်ပျံၤတၢ်လဲၤလိၤနၤဧၢ, ပှၤတဖျၢၣ်ဖိန့ၣ် ဖးညါသိးန့ၣ် တၢ်တဲအီၤကဲ, နဲကျဲအိၣ်န့ၣ်နလဲၤမၤတ့ၢ်တၢ်ယၤတဂ့ၤတဲဝဲဒၣ်, နဟဲထီၣ်ဒီးယခးနၤဒီးကျိတပဲာ်ညါ နမ့ၢ်ဘၣ်န့ၣ်နလၢာ်လီၤဝဲဒီး, ကဘၣ်တဲမနုၤလဲၣ်မနုၤလီၤ တယာ်က့ၤတဘၣ်နၤကွၢ်ဖဲတၢ်ခိၣ်ကလိၤထီၣ်ယလီၤ ဖးညါသိးန့ၣ်, ပှၤတၢ်တဒုန့ၣ် ဖျၢၣ်ဖိန့ၣ်ဟဲထီၣ်ဝးမွၤသ့ၣ်ခံလၢနၤဧၢ, ဖးညါသိး, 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 ကိးဖဲ ဖးညါသိးဒီးအကလုၢ်တဖျၢၣ်နၤဧၢ, တတဲတၢ်ဂုၤတၢ်ဂၤနီတဘျီ ဟဲထီၣ်လံ, ဖးညါသိး, ဖးညါသိး, ဟဲကိးလံ, ဖးညါသိးပှၢ်ဒီးပှၢ်ဒီးပှၢ်ယဲ မၤတဘၣ်နၤဧၢ, ဖးညါသိးန့ၣ် ပညိၣ်ဒီးကျိဘၣ်ဘၣ်န့ၣ် တၢ်တဲကခးလီၤဒီး လၢကခးလီၤ ပှၢ်တၢ်ဒုန့ၣ်ဘၣ်ဒီးကပလၢၢ်ဘၣ်ဝဲက့နၤဧၢ, ဝ့ၢ် တဘျီန့ၣ် ညီအိၣ်လၢတၢ်ကတီၢ်ထံးနၤ ညီအိၣ်တၢ်ကတီၢ်ထံးန့ၣ် ကျိချံလီၤဖဲန့ၣ်ဘၣ်န့ၣ် ပှၢ်ခးတဘၣ်နၤ တၢ်တဲဝဲဒၣ်, ဝ့ၢ်တဘျီန့ၣ် ဖးညါသိးန့ၣ် တ့လီၤကြီကျိချံ တ့လီၤကြီကျိချံန့ၣ် ဖျၢၣ်ဖိန့ၣ် တၢ်တဲဒ်သိးသ့ၣ်တခိၣ်န့ၣ် တၢ်တရူးသညါ ရူးဃူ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 န့ၣ်, ဝ့ၢ်တၢ်တဲဒီးသ့ၣ်လၢ်လီၤစုဝါလၢ်လၢစ့န့ၣ် ဝ့ၢ်ဖးညါသိးန့ၣ် ပှၢ်တဖိ ပှီၤဒီးဖဲသ့ၣ်ထူၣ်ကပၤန့ၣ် ဖီၣ်ဃုာ်တံၢ်ညါဃ့ဃ့န့ၣ်, တဘျီန့ၣ် အဖါတံၢ်အထၢၣ်ဖိမိၢ်ဖိကျိဖိဝၣ်ဖိလီၤတဲာ် တၢ်မၤကစၢ်ထၢၣ်ဖိမိၢ်ဖိဒုးတလီၤတဲာ်ဘၣ်. အကျိချံဖဲတၢ်အူတၢ်ပီန့ၣ် ဟံးပာ်အပုၢ်န့ၣ်လၢထၢၣ်ပူၤလံ လဲၤလၢကိာ်ဘိလိၤန့ၣ်ဒီးကျိခိၣ်န့ၣ်ဖီၣ်ဃာ်ဃ့ဃ့ တၢ်တရူးညါသ့ၣ်ခိၣ်န့ၣ် ဃူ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 န့ၣ် ပတယၢ်ဖိန့ၣ် တၢ်ကတီၢ်ထံးန့ၣ် တၢ်သီၣ်ညါဝါ ဝါ ဝါ ဝ့ၢ်ဒ်မ့ၢ်ပှၤဟီၣ်သီၣ်ကီသီၣ် မ့ၢ်ပှၤနံၤကဝ့ၢ်ပျီၢ်ကဒီနၤ ဝ့ၢ်ဒီးဖါတူ တဝဲဒီး ဖါညါသိဒီး အဝဲဖုးမၤစၢၤမုၢ်နၤ ဝ့ၢ်ကွီၢ်လီၤဝဲဒီး ဖဲတၢ်ခိၣ်တၢ်ဃၢၤန့ၣ် ဝ့ၢ်တၢ်ဝံတၢ်ကလၤညါလဲၤလဲၤနၤ ဖါညါသူ သူသူသူန့ၣ် ဖါညါသူသူဖဲန့ၣ်ဝံၤန့ၣ် ပှၤတဖျါဖိန့ၣ် တၢ်သီၣ်ထီၣ်ဖဲတၢ်ဖီလာ်န့ၣ် ပူၤပာ်ပူၤပာ်န့ၣ် ဝ့ၢ်မ့ၢ်ဘီသိၣ်ကလုၢ်သီၣ် ဘၣ်ကညီကလုၢ်သီၣ်သ့ၣ်ညါဘၣ်. ဝ့ၢ် တဘျီန့ၣ် ဖါပျဲၢ်ကွၢ်လီၤဃ့ဃ့ ကွၢ်တၢ်ကတီၢ်ထံးဒီး ဒီးဖါတံၢ်ရၤဖဲလီၤ ဒီးမုၢ်ဘၣ်လီၤဘၣ်ယၤသံလံဒီး အဝဲဂဲၤထၢၣ်ဒီးဖဲလီၤနၤဧါ. ပှၤ ဖျါဖိန့ၣ် ကွၢ်လီၤ ဖါတံၢ် ဖါတံၢ်န့ၣ်တၢ်တကွၢ်ဘၣ် ဖါတံၢ်တဂၤန့ၣ် တၢ်တဲဖါပျဲၢ်ကနိလီၤဘီသိၣ်ဝံနၤတဒုန့ၣ် မ့ၢ်မၤဝဲကဲလၢ မၤဝဲကဲလီၤသ့ၣ်ညါဘၣ် လၢကျိၤလၢကရိးတၢ်အူတၢ်ပီနံၣ်နူနံၣ်နူဘၣ်ဒီး ဖါတံၢ်သံနာ်က့သ့ၣ် အဝံအကျါန့ၣ် ဘၣ်ဒီးအတၢ်တက့ၤဘၣ်လဲၤဘၣ်ဒံးက့ဘၣ် သူၣ်ကိၢ်သးဂီၤတၢ်လၢအဖိဒိၣ်ဂီၢ်ယုာ်လီၤ. ဖျါဖိန့ၣ် အဝဲကွၢ်လီၤဃဲဃဲဘီသိၣ်ဝံနၤဒ်န့ၣ် ဒဲတပျိၤဝဲဒၣ်ဖါတံၢ်န့ၣ် ဖျိးဒီးဖဲန့ၣ်တကဒါခံကဒါန့ၣ် ဖဲတၢ်ခိၣ်တၢ်ဃၢၤန့ၣ် တၢ်ဝံတၢ်ကျါန့ၣ် ဒ်ညါဝူၤ ဝူၤ ဝူၤ ဒ်သိးပှၤကညီဝံကျါလၢညါအသံဆူၣ်သံကၠီၤသ့တရၢန့ၣ်လၢ တဲဖိစၢ်န့ၣ် ဖဲတၢ်လီၢ်ဖဲတခွ့တခွါန့ၣ် ပှၤဖါညါသိးကွၢ်လီၤဃဲဃဲမ့ၢ်ကဘၣ်မၤယဲလဲၣ်နၤ ပှၤဒီးဖါတံၢ်နာ်က့သ့ၣ်တၢ်တဲဝဲဒၣ် ပှၤဖဲတၢ်ဖီလာ်န့ၣ် တပျၢၤလံ တကခးလီၤတခးလီၤတသ့သ့နၤ ဘီသိၣ်တဒုန့ၣ်ဒီးဖျဲးဖျဲးဒီးဖါတံၢ်န့ၣ်ဖျဲးဖျဲးယဲ တဘျီန့ၣ်ကွၢ်လီၤန့ၣ် အဖါတံၢ်န့ၣ်ညီထီၣ်လၢဘီသိၣ်ပျိခိၣ်န့ၣ် ကဝီၤထူလီၤဘီသိၣ်ပျိခိၣ်န့ၣ် ပှၤဘီသိၣ်တကိးပသူ တဆံန့ၣ် တဆံခံဝီဝီသၢဝီန့ၣ် အဖါတံၢ်ဖီၣ်ညါဘၣ် ဖါတံၢ်ဖီၣ်ညါပူၤန့ၣ် ဘီသိၣ်န့ၣ်ဟဲတဖိညါတကျိၤတကျိၤတကျိၤဟဲတဖိန့ၣ် ဖါပျဲၢ်ဒဲးဒီးဝဲဖါတံၢ်န့ၣ် ပှဲၤဖါတံၢ်န့ၣ်ဖျိးထီၣ်ဒီးကဒါခံကဒါနၤ ပှၤဖါတံၢ်န့ၣ်ဂဲၤထၢၣ်ဒီးလံနၤ ဂဲၤထၢၣ်ဒီးဝံၤန့ၣ် တၢ်တဲတပျၢၤဒီးဘီသိၣ်ယဲနၤ ပှၤတပျၢၤဒီးတပျၢၤ တပျၢၤဒီးတပျၢၤနၤ ဝဲမ့မ့ၢ်လၢပကတဲမး ဖါညါသိးန့ၣ် ပှၤတဘျဲးညါယကခးလီၤစၢ်ပၠးထံနၤ ဖျါဖိန့ၣ် ဖါပျဲၢ်ပညိၣ်ထီၣ်ကျိလံ ပညိၣ်ထီၣ်ကျိလၢဘၣ်ဘၣ်န့ၣ် ကၠိဖိန့ၣ်ကျိပာ်အိၣ်ထီၣ်လံနၤ ကျိပာ်အိၣ်ဒ်န့ၣ် ဘၣ်တီတီဖဲဘီသိၣ်ဒ်န့ၣ် ပျိခိၣ်န့ၣ် ဘၣ်တပျၢ်နၤဧၢ ဘၣ်ဒီးခးကျိန့ၣ်သ့ၣ်တမ့ၢ်လၢကဘျၢထၢန့ၣ်တယံာ်ဘၣ်နၤ ဘၣ်တပျၢ်ဖဲဘီသိၣ်ပျိခိၣ်န့ၣ် ဘီသိၣ်ဒ်န့ၣ် ကိးပသူညါ ကိးပသူဒ်အတၢ်ကိၢ်ကိၢ်ဖးနၤဧၢ န့ၣ်မးတဘၣ်ဖးခဲဒၢဒံးဘၣ် ဝ့ၢ်တဘျီန့ၣ် ဘီသိၣ်ဒ်န့ၣ် တၢ်ကွၢ်ထီၣ်တၢ်လၢတၢ်ပခိၣ်န့ၣ် ကၠိဖိန့ၣ် ဘီသိၣ်ဒ်န့ၣ် ဟဲက့ၤတဖိလီၤလံနၤဧၢ ဖါညါသိး ဖါညါသိး တၢ်ကလုၢ်တဖျၢၣ်န့ၣ်လီၤလီၤနၤ ဝ့ၢ် တဘျီန့ၣ်မၤတဘၣ်လၢၤဘၣ် ကျိချံတၢ်အူတၢ်ပီဒီက့ၤတဖျၢၣ်လၢနၤဧၢ တၢ်တဖျၢၣ်အံၤမ့ၢ်တပျၢ်လီၤဒုးဘၣ်ဒီးသးသမူသ့ၣ်ကတၢၢ်ယလီၤနၤ ပှၤတဘျီန့ၣ် တ့ၢ်လီၤကရိဝဲကျိချံ တၢ်တဒုန့ၣ်ဟဲထီၣ်တဖိလံနၤ လဲၤထီၣ်တဖိန့ၣ် တၢ်တဲဒ်သိးလၢတၢ်ဖီလာ်န့ၣ် အဖါတံၢ်န့ၣ် တၢ်တဲနၤ အကၠိတကၠိန့ၣ်နၤ အဖါတံၢ်န့ၣ် တၢ်ကံၣ်ညါတူၢ်တူၢ်ဖဲးထၢဒီးဘီသိၣ်မဲာ်န့ၣ် ယီၤလီၤညါရူ ပှၤလၢယီၤလီၤရူန့ၣ် ပှၤဘီသိၣ်န့ၣ် ဝၤမၤတၢ်ဖဲသ့ၣ်ကပၤန့ၣ် စုမဲာ်အီၤလဲၤသးန့ၣ် ခွါသ့ၣ်ဝါ သ့ၣ်ဘ့ၣ်ကပၤန့ၣ် အီၤလဲၤမၤသ့ၣ်ညါ ကၠီဖိန့ၣ် ဘီသိၣ်ကအၢလံနၤ ဒ်န့ၣ်တဂၤတ့ၢ်လီၤကျိချံန့ၣ် ဝံၤလံ ဝံၤလံန့ၣ် ကွၢ်လီၤဒီးတၢ်ဖီလာ်န့ၣ် ကွၢ်တၢ်ဖီလာ်န့ၣ် အဖါတံၢ်န့ၣ် အယီၤလီၤဝဲဒၣ်ဖဲန့ၣ် ဘီသိၣ်ဒ်န့ၣ် ယိလီၤ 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 တၢ်ဒီးဖဲကီၢ်လီၤဒ်န့ၣ် ပှၤတဖိဒီးဘီသိၣ်ခံန့ၣ် တၢ်တဲပှ့ၤ ဒီးကနိဖဲန့ၣ် တၢ်တဲ ခံခူၣ်လီၤသးဖဲန့ၣ် ဘၣ်ဂီၢ်ပြးယလီၤ ပှၤတၢ်တဲဒၣ်ဖါညါသိးန့ၣ် အိၣ်ခိးလီၤလံ တၢ်မ့ၢ်ခးဒ်ကဘၣ်မ့ၢ်ခးလၢ ဘူးဘူးထီတံၢ်မးလီၤ တဲဝဲဒၣ် မ့ၢ်ခးယဲဒ်ဘၣ်ဒီးကျိချံမ့ၢ်တပျၢ်ဒီးဒ်ဘၣ်ဒီးတၢ်မၤဝံၤနၤ တဘျီန့ၣ်အိၣ်ခိးလံ ကွၢ်ကွၢ်ဖဲန့ၣ်တပျၢ်ဖိန့ၣ် တၢ်တဲဒၣ်ပှၤ ဒ်သိးဒီးဖါတံၢ်န့ၣ် တၢ်တဲမၤဝဲဒၣ်ဘီသိၣ်ဝံနၤတဒုန့ၣ် တပ့ၢ်တဝၢ်ဘၣ် ပျၢ်ဖိန့ၣ် တၢ်ပျၢ်ဖါတံၢ်န့ၣ် လီၤကြးပာ်ဝံၤလၢလီၤကြးပူၤန့ၣ် ဘီသိၣ်တဒုန့ၣ် တၢ်တဲကျးဖဲခီၣ်ကစၢၢ်လၢ်န့ၣ် တၢ်စံၣ်တွံၢ်တရီဖဲတၢ်ခိၣ်တၢ်ဃၢၤန့ၣ် ဝါ ဖါတံၢ်န့ၣ်လူၤဝဲန့ၣ် ဖါတံၢ်ဒုးကိးပသူဒုးကိးပသူနီတစဲးဘၣ်နၤဧၢ ဘီသိၣ်န့ၣ် တွံၢ်ဆ့ဆိဖဲတၢ်ခိၣ်တၢ်ဃၢၤန့ၣ် တွံၢ်တရီဒီးတွံၢ်တရီန့ၣ် ပှၤအ့ၣ်ဆ့ဆိမနၤဆ့ဆိတဖျၢၣ်ဖိန့ၣ် တၢ်ကွံာ်ပညါအူပာ်အူ ဖျိလၢတၢ်ကတီၢ်ထံန့ၣ် ပျၢ်ဖိန့ၣ် ဘီသိၣ်တဒုန့ၣ် ဟဲက့ၤတဖိဒီးလံနၤဧၢ ဟဲက့ၤတဖိညါတအူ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  တအုဒီးဖဲတၢ်ကီၢ်ထံန့ၣ် ကိးထီၣ်ဒီးဖါညါသိးလီၤလံနၤဧၢ ဖါညါသိး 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 ဝါ ကိးဖါညါသိးခံဝီသၢဝီန့ၣ် ဟဲထီၣ်စံၣ်တဖိတသ့ၣ်ခံလံ ဟဲထီၣ်စံၣ်ဒီးဟဲထီၣ်စံၣ်တဖိညါဝၤမၤတၢ်တၢ်သူၣ်ဒိၣ်သးဖျိးအံၤလီၤ ပျၢ်ဖိန့ၣ် ဖါညါသိးန့ၣ် ဘံၣ်ဒီးမဲာ်သၣ်ဃဲ တၢ်မၤက့ၤလဲၣ် ပျၢ်ဖိတၢ်ဟဲဘိးထီၣ်ဘိးဘိးကတုၤန့ၣ် ဖါပျဲၢ်ကွၢ်လီၤ စိၣ်ဒံးဘၣ်ဒံးတၢ်တပဲညါဘိးဘိးဒီး ခးမ့ၢ်ဘၣ်တဘၣ်ဝံၤလီၤနၤဧၢ ယၤဖိန့ၣ် ဖးပျဲၢ်ပညိၣ်လီၤကျိန့ၣ်, ဝါ တပျဲၢ်လၢဘီသိၣ်ဒုးညိကလဲာ်ယံာ်ယံာ်ဘၣ်, လၢပညိၣ်လီၤလိၤပျၢ်ဃီန့ၣ် ခးဘျီဃီနၤ ဝါလၢခးဘျီဃီန့ၣ် တၢ်တပဲာ်ညါဒီးဘီသိၣ်ဒီး တၢ်တဲဝဲဒၣ်ဖုသးပှၢ်တၢ်ကလုၢ်သီၣ်ညါ, လီၤတဲာ်ဒီးဖဲကျီဒ့နၤ, တၢ်ခးလီၤတၢ်တီန့ၣ် တၢ်တဲတၢ်ဟဲထီၣ်န့ၣ် အါထီၣ်ကိာ်ပူၤဒီး ခးလီၤဘၣ်တီတီဖဲကိာ်ပူၤဒီးကိာ်ပူၤန့ၣ်, လီၤတဲာ်ဖဲတၢ်ပျၢ်န့ၣ်, ဂဲၤပျုၢ်န့ၣ် စံၣ်တမှံဖဲခံခီန့ၣ်, ဒ့ဒ့ခံဒ့ခံန့ၣ် လီၤဃံညါ ပျီ အတၢ်ကအုသီၣ်က့ၤနၤ, ကအုသီၣ်က့ၤန့ၣ်ဘျီန့ၣ် တၢ်တဲပှၤယၤဖိန့ၣ် ပှၤကွၢ်လီၤဝဲ, တၢ်ဒုးန့ၣ်ဂဲၤထၢၣ်ဒီးလံနၤ, အ့ တဘျီန့ၣ် ဖးညါသိးဒုးသူၣ်တအိၣ်လိၤလိၤသးတအိၣ်လိၤလိၤမး, ကွၢ်တၢ်ဂဲၤထၢၣ်ကပံာ်ပံာ်ကပၤပၤန့ၣ် ဘီသိၣ်ဒုးန့ၣ် အတၢ်ဆူၣ်လီၤထဲးကညါ ကၠူကၠူကၠူ, ဆူၣ်လီၤထဲးန့ၣ် ဖၠၣ်ဖိန့ၣ် ကဲထီၣ်လၢဖုသးပှၢ်တဂၤနၤ, ကဲထီၣ်လၢဖုသးပှၢ်တဂၤန့ၣ် ပှၤအတၢ်ဟးဒ့ခံ ဒ့ခံဒ့ခံန့ၣ် ကၠိဖိန့ၣ် အတၢ်ရ့အီၤဖဲန့ၣ်ပြူၤ, ရ့ဖဲန့ၣ်ပြူၤန့ၣ် ဝဲတၢ်တဲခဲန့ၣ် ကလံၤဟဲသီၣ်ဂဲၤဟဲညါဝူဝူဝူန့ၣ်, ဝဲတၢ်တဲဒၣ်ဒီးဖးညါသိးန့ၣ် တူၢ်ဘၣ်ဒ်သိးတၢ်ခိၣ်တၢ်ဃၢန့ၣ် တၢ်နၢအုၣ်ထီၣ်နၤ, တၢ်တပဲဒ်သိးပှၤသံကၠိၣ်နၢအုၣ်ထီၣ်န့ၣ် ဝဲ ကွၢ်တၢ်ဖီလာ်န့ၣ်ဒီး ဒ်သိးလၢဖုသးပှၢ်တဂၤန့ၣ် အကၠိၣ်န့ၣ်လီၤသံလီၤညွံးလီၤဘဲယဲန့ၣ်နၤဧၢ, ဖၠၣ်ဖိန့ၣ် တၢ်ဝံတၢ်ကလၤဖဲအသူသူသရၣ်န့ၣ်, ဖီၣ်ထီၣ်ညါဖုသးပှၢ်ကၠိၣ်န့ၣ် တူၢ်ညါဝူဝူ ဒ်လဲၣ်န့ၣ်ထံၣ်လ့ထံၣ်, ဖၠၣ်ဖိန့ၣ် ဖုသးပှၢ်တဂၤန့ၣ် အကၠိၣ်လီၤမၤနၤ, မ့ၢ်တၢ်ဝံတၢ်ကလၤသရၣ်မ့ၢ်မၤဝဲကဲလဲၣ်မၤဝဲကၠိၣ်လီၤတဲာ်အါတဘၣ်နၤ, ပှၤတဘျီန့ၣ် မ့ၢ်ဘၣ်ဃးလၢ ထိၣ်မံဆီမံ ထိၣ်ဖိလံၣ်ဖိန့ၣ် အကလုၢ်သီၣ်ထီၣ်က့ၤနၤဧၢ, ဒ်သိးဆၣ်ဖိကီၢ်ဖိလၢမုၢ်နၤတၢ်ခံးဒ်သိးတက့ၤသ့ၣ်မတၤန့ၣ်, ဝဲကိးသီၣ်ရ့ ရ့ ရ့, ဝဲဖးညါသိးန့ၣ် အိၣ်ကစီၤသးဃဲနၤ, အိၣ်ခိး အိၣ်ခိးဒီးပှၤတၢ်တနၤညါဒ်လၢအဂီၢ်န့ၣ်, တၢ်ထီၣ်ဘးဒီဒီနံၣ်အက့ၤ တၢ်နအိၣ်ခိးတၢ်ဆၢကတီၢ်ခါန့ၣ် ပှၤကလီလၢမုၢ်ကဝါန့ၣ်လီၤ ခါန့ၣ် နၣ်ရံၣ်တလဲၤတက့ၤနီဒီကၠိၣ်ကၠိၣ်န့ၣ်, ပှၤဖးညါသိးန့ၣ် အိၣ်ခိးဒီးအိၣ်ခိး အိၣ်ခိး အိၣ်ခိး မ့ၢ်တဲလၢဖုန့ၣ် ပှၤခိးတတဲာ်နၢ်ညါန့ၣ် ဒီးသူၣ်ကတဲာ်သးကတဲာ်မးယလီၤနၤ, ခိး ခိး ခိးသပှၢ်ကတၢၢ်န့ၣ် ပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်န့ၣ် ပှၤဆီမံအိၣ်အိၣ် ထိၣ်ဖိလံၣ်ဖိအိၣ်အိၣ်လံ, ဖၠၣ်ဖိန့ၣ် ဖုဝါစံကနၣ်တၢ်ဃဲ ကနၣ်ထံၣ်ဒီး စံၣ်လီၤလၢကီၢ်လီၤဒ့ဒီး စံၣ်လီၤတဘူၣ်ဒိၣ်ဒိၣ်ဒံးဘၣ် ယီၢ်ကၢ်ယံၤနၤထံၣ်ဒီးမနၤကီးခါန့ၣ်, ဖးပျၢၢ်အိၣ်ခိး အိၣ်ခိး 9 နၣ်ရံၣ်ဘျဲၣ် မုၢ်ထီၣ်ထီထီၣ်ထီထီၣ်လီၤန့ၣ် ဟ့ၣ် လီၤညီလီၤဘၣ် စိဒံးဘၣ်ဒဲးဒံးဘၣ်ဒီး ဘၣ်စံၣ်လီၤ ဘၣ်စံၣ်လီၤလီၤန့ၣ် တစံၣ်လီၤဝဲတသ့ဘၣ်, တဘျီန့ၣ် ဖးပျၢၢ်စံၣ်လီၤ, စံၣ်လီၤတုၤန့ၣ် တၢ်တပျၢ်ဘီဟံးန့ၢ်ဝဲဖါတံၢ်ထၢၣ်ဖိကျိဖိဝၣ်ဖိန့ၣ်, လူၤထၢက့ၤဝဲတၢ်ဖိတၢ်လံၤန့ၣ် လူၤထၢညါကရီကဒါ မ့ၢ်ထၢမနုၤလဲၣ် ထၢမနုၤလီၤသ့ၣ်ညါဘၣ်, ထၢ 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 ထၢဝဲဝံၤတပျၢ်ဖိန့ၣ်, တၢ်အိၣ်က့ၤညါဘှ့ၣ်ယုၢ် ဆၣ်ဖိကီၢ်ဖိ, ဘၣ်ဃးလၢသီရ့းဖိမနၤဖိ တသီၣ်တသဲလၢၤဘၣ်နၤဧၢ, တၢ်မၤဘှ့ၣ်ယုၢ်နၤ, အတၢ်အံၤလီၤကမၤလၢ ပှၢ်တပှၢ်အံၤန့ၣ် တၢ်တပျဲဟးထီၣ်ဘၣ်ဒီးကၠိကၠိနၤဧၢ, အကနၣ်လိၤညါလၢၤဘၣ် ကွၢ်ဖဲခိၣ်ကတိၢ်နၢ်ကနၢလီၤ ဘၣ်ဒီးဘၣ်က့ၤလီၤနၤဧၢ, ဖးညါသိးန့ၣ်လၢလၢ အဖါတံၢ်ကၠိန့ၣ် အတၢ်က့ၤအိၣ်ဒီးလၢဝဲတကပၤန့ၣ်, မနၤကီးဖါတံၢ်ကၠိတကၠိန့ၣ် အတၢ်ဂဲၤထၢၣ်လၢကျဲဒ်လဲၣ်ဒ် ကစၢ်ဒ်တယာ်တဘၣ်ယံၤဘၣ်, ကစၢ်ဒီးတကျၢၤတၢ်အူတၢ်ပီယံၤဒီး, တဘျီလဲၤလဲၤဖီၣ်ထီၣ်ဝဲဖါတံၢ်ကၠိန့ၣ် ကွၢ်အဖါတံၢ်ကၠိဒီးတၢ်ပူၤလီၢ်ပူၤတ့ၢ်ဒီးအါဒိၣ်န့ၣ်မနၤကီးဒ်နၤဧၢ, ဖးပျဲၢ်ပၢၢ်ထီၣ်လၢချၢဃံန့ၣ် မဲာ်ထံလီၤမဲာ်နုာ်လီၤ, တဘျီန့ၣ်ဟဲက့ၤ, ဟဲက့ၤန့ၣ်လီၢ်ခံန့ၣ် တၢ်သီၣ်ပြီပြး, ပြီပြး, ကွၢ်လီၢ်ခံ, တထံၣ်နီတမံၤ, ဟဲက့ၤဟဲက့ၤတကုာ်ဒီး တၢ်သီၣ်ပြီပြးပြီပြး လီၤဂာ်တၢ်က့ၤပၠးအခံနၤ, ကွၢ်လီၤလီၢ်ခံဒီးတထံၣ်တၢ်နီတမံၤဘၣ်, ပှၤဖးပျဲၢ်က့ၤဒီးက့ၤ, က့ၤဒီးက့ၤ, က့ၤဒီးက့ၤန့ၣ် ပှၤမ့ၢ်တဲလၢဖုန့ၣ် က့ၤတုၤမးလၢကစၢ်ဒူကစၢ်သဝီန့ၣ်, က့ၤတုၤလီၤဖဲကစၢ်ဒူကစၢ်သဝီန့ၣ်ဒီး ပှၤထံၣ်လၢဟဲက့ၤဝံဒၣ် ဟဲက့ၤပူၤဒၣ်ဖါတံၢ်ကၠိန့ၣ် ဒီးသွံၣ်ဒီးသွံၣ်နၤ ပှၤနၤ, တဘျီန့ၣ် ဒီးပှၤဒူဖိအဖိန့ၣ် သီၣ်ထီၣ်ကတၢၢ်လံ, မ့ၢ်ဘၣ်ဃးလၢအမုၢ်ဂၤန့ၣ် ပှၤဟီၣ်ဟ့သးမးယဲ ထံၣ်အိၣ်လၢအဝၤကၠိန့ၣ်, ဒီးပှၤသံကွၢ်သံဒိးဒီးတဲပၠးဝဲဒၣ်လၢလိၤလိၤဘျၢဘျၢန့ၣ်, တဲပၠးဝဲတၢ်ဂ့ၢ်တၢ်ကျိၤလၢမနၤကီးတၢ်ကဲထီၣ်သးဒ်အံၤဒ်န့ၣ် စးထီၣ်မ့ၢ်လဲၤဒီးဖါတံၢ်န့ၣ်, ဝဲဒီးပှၤဒူဖိအဖိသ့ၣ်မၤတဘၣ်ဒီးပှၤကဘၣ်မၤဂ့ၤမၤဝါဂ့ၤန့ၣ်, တဘျီန့ၣ် ပှၤမ့ၢ်ဘၣ်ဃးလၢဖးညါသိးဒီးဟဲက့ၤဝဲလၢအဟံၣ်နၤ, ဟဲက့ၤ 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 ဟဲက့ၤတုၤဖဲဟံၣ်လီၤန့ၣ်, ပာ်လီၤဝဲဘျးလီၤဝဲထၢၣ်ဖိမီၤဖိကျိဖိဝၣ်ဖိန့ၣ် မံနီၤအိၣ်ဘူးအိၣ်သးလံ, တၢ်မၤကလဲၣ်, ကစၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်မံဒၣ်ဟံၣ်လၢန့ၣ်တဂၤယဲလီၤ. တဘျီန့ၣ် တၢ်တဲဖးညါသိးန့ၣ် ပၢၢ်တုၤလၢမုၢ်နၤတၢ်ခံးန့ၣ် ဖးပျဲၢ်တီၢ်လီၤဒီးမံနၤ, မံန့ၣ်တၢ်တဲလၢအတၢ်မံမီၢ်ပူၤန့ၣ်, အဝဲမံမီၢ်န့ၣ် အဝံအကျါန့ၣ် လဲၤတုၤဒီးလၢပှၢ်တဘ့ၣ်န့ၣ် တီတီဝဲဖဲဒဲဖိကၠီၣ်လီၢ်လံၤတဖျၢၣ်န့ၣ် အခီၣ်ထံးန့ၣ်, ကွၢ်န့ၣ်တၢ်အိၣ်ညါပှဲၤယုၢ် တၢ်ကလုၢ်တသီၣ်တသဲနီတမံၤတၢ်သီၣ်ညါ ဝံၤ လၢကလါန့ၣ်လီၤပျံၤဒီးတၢ်ခံးကျါမနၤကျါန့ၣ်, ကၠိဖိန့ၣ် ပာ်ပျဲၢ်နီၣ်ထီၣ်သးလၢခိနၤဧၢ, ဝဲနီၣ်သးလၢခိန့ၣ် ဖၠၣ်ဖိန့ၣ် ကွၢ်ဝဲအထၢၣ်လၢန့ၣ် အိၣ်အတၢ်လီၤတဲာ်ညါပအိၣ်, အကျိတခါန့ၣ် အိၣ်အတၢ်လီၤတီၢ်ညါပအိၣ်, ဒီးကျိဒီးထၢၣ်ဖိမီၤဖိဒီးဘျးလၢလီၢ်ကျဲမုၢ်မုၢ်နီၢ်နီၢ်ဒီး အိၣ်လဲၤလီၤတဲာ်လၢကျဲသ့ဒၣ်ဃီလဲၣ်နၤ ယၤဖိန့ၣ် ဖါပျဲၢ်တီၢ်လီၤဒီးလံ, တီၢ်လီၤလၢသးလဲၤတယၢၢ်တယၢၢ်တူၢ်ဘၣ်ဒ်သိးလၢ ပှၤဟဲဆ့ၣ်နီၤဖဲအတီတီခီၣ်ထံးဧါန့ၣ်, နီၣ်သးလၢခိတကလၢပျုၤတကဒီး ဘၣ်ယၤကွၢ်ဒၣ်တၢ်ဖျါသူသူဒ်သိးပှၤဆ့ၣ်နီၤတဂၤနၤ, ဒီးဖဲန့ၣ်ဒီးပှၤတဂၤန့ၣ် အတၢ်တတဲတၢ်ဘၣ်, တၢ်တမၤအီၤတၢ်နီတမံၤဘၣ် တၢ်ဆ့ၣ်နီၤကွၢ်အဃိကဒိၣ်, ဝဲကွၢ်ဒီးဖဲလဲၣ်နၤ, ဃိးတန့ၢ်ဂဲၤတန့ၢ်တဖၠၣ်ဖိန့ၣ် ဂဲၤပျုၢ်ဂဲၤဆါတဖၠၣ်ဖိတုၤလၢမၤဃိးသးန့ၢ်လံန့ၢ်လံန့ၣ် ဂဲၤထၢၣ်ညါရီၤ, ဂဲၤထၢၣ်ညါရီၤဒီး ကွၢ်လီၤဖဲခီၣ်ထံး တထံၣ်တၢ်နီတမံၤလၢၤနၤဧၢ, အတၢ်မံတၢ်ဂဲၤပျဲးထီၣ်လံ, ဖါပျဲၢ်တီၢ်လီၤဒီးလံ, တီၢ်လီၤဒီးကနၣ်တၢ်ဟးဖဲဖးခိၣ်ပူၤတ့ၢ်သီၣ်ညါပြီၤပြီၤ, ပြီၤပြီၤ, ဒီးဟံၣ်ဒီးအိၣ်တဖျၢၣ်တဂၤဒီး, အမိၢ်ဒီးအပၢ်ဒီး ဘၣ်ယၤတၢ်လဲၤမံလၢဃုာ်ဒီး, တဘျီဒ်န့ၣ် ဖါညါသိးန့ၣ်အိၣ်တဂၤ, တၢ်စံၣ်ထီၣ်စံၣ်လီၤဖဲဖးခိၣ်ပူၤတ့ၢ်န့ၣ် ကနၣ်လၢခီလီၢ်ဒီးအိၣ်သၢဂၤလွံၢ်ဂၤယဲနၤ, ပှၤကနၣ်လိၤညါလၢၤဘၣ်, တၢ်တနၤန့ၣ် တမံဘၣ်တဂဲၤဘၣ် ပှၢ်မဲာ်သၣ်လီၤကအိၣ်လီၤကွဲးကွၢ်နၤ တဘျီန့ၣ် တၢ်တဲပမ့ၢ်တဲကလဲၣ်ဖုၣ်န့ၣ် တနၤဘၣ်တနၤ တနၤဘၣ်တနၤန့ၣ် ထီၣ်ဘးလၢတဒီနွံယဲနၤ, ဖဲတၢ်တနွံန့ၣ် အတီၢ်ပူၤန့ၣ် တၢ်တဲဒၣ်ပပပပ အဝဲဃိး အဝဲမံတဘျဲၣ်ဂဲၤတဘျဲၣ်ဘံၣ်လီၤမဲာ်န့ၣ်န့ၣ် လဲၤလၢဒဲဖိကၠီၣ်လီၢ်လံၤပှၢ်တဘ့ၣ်န့ၣ်, ဘံၣ်လီၤမဲာ်န့ၣ်လဲၤလၢဒဲဖိကၠီၣ်လီၢ်လံၤတဖျၢၣ်န့ၣ်, ဒီးတၢ်ဝံတၢ်ကလၤဒီးတၢ်ကးဖဲအခိၣ်အဃၢၤဒီး နၢ်ဟူဝဲပှၤကညီဟးသီၣ်ဒီးထံၣ်ဝဲမိၢ်လံၤမိၢ်ပှၢ်နၤဧၢ ဟိထီၣ်ဘးဒီနွံကစၢ်တူၢ်တပှဲၤလၢၤနၤ, တဘျီန့ၣ်လဲၤဝဲဒၣ်လၢ ဖုသးပှၢ်တဂၤန့ၣ်အိၣ်န့ၣ် ဖဲသဝီပူၤန့ၣ် အိၣ်ဒီးဖုသးပှၢ်ပှၤတီခိၣ်ရိၣ်မဲဖဲန့ၣ်တဂၤက့, တဲဖိဆါန့ၣ်ဒ် ဘၣ်ဃးလၢပှၤဆှၢခိးဘိမနၤဖိဒီး တၢ်အူတၢ်ပီတၢ်ဒွးတၢ်ကၢ်ဒ်ဘၣ်ဒီးကကျၢၤဝဲက့နၤ, တဘျီလဲၤကးဝဲဖုသးပှၢ်တဂၤန့ၣ်, ဖုသးပှၢ်န့ၣ် တၢ်တွဲကၢ်လီၤတၢ်ဃဲးဃဲးအပှၤနၤ တၢ်တဲအီၤတၢ်လံ, နဟဲက့ၤတၢ်တဘျီညါဒီး အတၢ်ဟဲက့ၤပၠးနခံတဘျီဒုညါမ့ၢ်တၢ်တဲအီၤ ဟါ, ဒီးဟဲက့ၤပၠးဒီးယခံဒီးမၤမနုၤလဲၣ် တၢ်တဲအီၤဖု, လၢတၢ်ကျၢၤတၢ်ခိၣ်တၢ်ခံဒီး တလဲၤမၤကမူၤမၤကမၣ်ဝဲသုသ့ၣ်နီတမံၤဘၣ် တဲဝဲဒၣ်. အဟဲက့ၤပၠးနခံန့ၣ်သ့, တမ့ၢ်လၢဟဲမၤအၢမၤသီနၤဘၣ်, တမ့ၢ်လၢအဲၣ်ဒိးဟဲမၤသံမၤဂီၢ်နၤဘၣ်, ခီဖျိနဟဲက့ၤကၠီၤဘၣ်တၢ်အဃိန့ၣ်ဒီး ဟဲက့ၤဃ့ဒၣ်ဝဲလီၤ တၢ်တဲအီၤ. ဟါ, ဒီးဟဲက့ၤကၠီၤဒီးမတၤဒုလဲၣ်နၤ တဲဝဲဖု, တဟဲက့ၤကၠီၤတၢ်နီတမံၤ, ဟဲက့ၤပုၢ်သးဖါတံၢ်ဒီး ထၢၣ်ဖိမီၤဖိဒီး အိၣ်သးဖါတံၢ်တၢ်ဖိတၢ်လံၤဒီး သးတၢ်ဖိတၢ်လံၤလီၤ တဟဲက့ၤကၠီၤတၢ်နီတမံၤဘၣ်. အလၤလၤ တၢ်တဲအီၤကဲ, ပဒိၣ် တမံၤမံၤတမံၤမံၤ နက့ၤကွၢ်တၢ်လၢ နထၢၣ်လၢနပူၤဒံး, မတၤဒုလီၤတိၢ်လီၤဆီဝဲလဲၣ် တဲဝဲ. တဘျီန့ၣ် ဖါပျဲၢ်စံၣ်လီၤတူၢ်တူၢ်ဒီးက့ၤဝဲလၢဟံၣ်န့ၣ်, က့ၤစံၣ် က့ၤစံၣ် က့ၤစံၣ်တုၤဝဲလၢဟံၣ်လီၤဒီး, ဟံးန့ၢ်ဝဲထၢၣ်လၢန့ၣ် ဖါပျဲၢ်ဟဲစံၣ်တူၢ်တူၢ်ဟဲဟ့ၣ်အဖုသးပှၢ်, ဖုသးပှၢ်လူလီၤပြူ အိၣ်ဝဲ ပှၤသၣ်ဘျါအ့ၣ် ထၢၣ်ဖိမီၤဖိ ဘၣ်ဆၣ်သနာ်က့န့ၣ် အိၣ်လၢအကျါန့ၣ်လီၤန့ၣ် အိၣ်တၢ်ဂီၤဖိတဒုနၤ, တၢ်ဂီၤဖိတဒုန့ၣ် ဒ်သိးလၢပှၤကညီနီၢ်ခိက့ၢ်ဂီၤက့ ပှၤတ့ဝဲဒၣ်န့ၣ်, တၢ်လံၤ, တၢ်ဂီၤဖိတဒုန့ၣ်တၢ်ဖုတဲ ဟါ, ယတၢ်ဘၣ်တဲဝဲဖု, ဒီးတၢ်ဂီၤဖိတဒုဟဲအိၣ်လၢယထၢၣ်ပူၤစ့ၢ်လီၤတဲဝဲ, သ့ၣ်ညါဘၣ်တဲဝဲဒၣ် နဟဲက့ၤတၢ်ကရီကဒးမ့ၢ်န့ၣ် ဟးဝါထီၣ်ဘၣ်တၢ်ကၠိကၠိဟး, ဆိကမိၣ်ဒီးဃဲၤဃဲၤဒီး သးထၢတၢ်သးဖါတံၢ်တၢ်ဖိတၢ်လံၤ သးထၢကရီကဒး သးတနၢ်ကွၢ်ထံကွၢ်ဃာ်ဘၣ် ဘၣ်ဒီးသးကထၢပၣ်ဃုာ်အီၤဒီး ဒီးတၢ်ဖိတဒုဒီး လဲၤအိၣ်လၢတၢ်လီၢ်တၢ်ကျဲဖဲန့ၣ်သ့ဒၣ်ဟီလဲၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်တဲအဖိဒိၣ်ဧၢ, ဘၣ်ဃးလၢတၢ်ဂီၤဖိတဒုန့ၣ်, ကဲ, တၢ်တဟါညါဒီး နကဘၣ်လဲၤဆှၢက့ၤလၢချ့လၢဆိ, နမၤယဲနီၣ်ယံာ်ထီၣ်ယံာ်ထီၣ်ဒီး အတမၤသံနၤဘၣ်, တမၤစိၤမၤစဲးနၤဘၣ်, ဘၣ်ဆၣ်သနာ်က့န့ၣ် နဂံၢ်နဘါနာ်က့သ့ၣ်ဂ့ၤ အကၠိလၢာ်မနုၤလၢာ်ယဲလီၤ တၢ်တဲအဖိဒိၣ်ဧၢ, ကကုနကဆိးက့ၤဖးဒိၣ်, မ့ၢ်အီၤ, ဘၣ်လဲၤတၢ်တဟါညါအံၤလၢ် မုၢ်ဟါတုၤန့ၣ် နဘၣ်လဲၤလီၤ တၢ်တဲအီၤ. ဟါ, ဘၣ်လဲၤလၢမုၢ်ဟါတုၤ, ဘၣ်လဲၤဒီးလၢမုၢ်ဟါတုၤဒီး နလဲၤဘူၣ်အီၤတဝဲ လဲၤတဂၤလဲၤဘူၣ်ဘၣ် မတၤဖု, ကဲ, လဲၤဘူၣ်ဝဲတဘူၣ်န့ၣ် ဖုကလဲၤစုနၤဒၣ်ဝဲ, တၢ်မၤန့ၣ် ဖုကမၤတၢ်ခိးတခိး, ခိးတဖျၢၣ်န့ၣ်အပူၤန့ၣ် နကဘၣ်ပာ်နုာ်လီၤတၢ်အဖိတဒု, တမှံန့ၣ်ဒီး ပနဲဒီးတၢ်အီၣ်တၢ်အီမ့ၤတီၤဖိမနၤပတီၤဖိ, တဲသးကလဲၤကွဲဒီးပှၤဒူဖိတဝီဖိနီၣ်သၢဂၤလွံၢ်ဂၤနဟါ ကဲကတဲာ်ကတီၤဘၣ်နသးန့ၣ်, ပှၤတဘျီန့ၣ် တၢ်တဲဝဲဒၣ်ဖးညါသိးန့ၣ် က့ၤကတဲာ်ကတီၤတဘၣ်သးလံ, တဘျီအိၣ်အိၣ်မ့ၢ်တဲလၢဖုန့ၣ် ပတုၤလၢမုၢ်ဘၣ်လီၤန့ၣ်, ပတုၤလၢမုၢ်ဘၣ်လီၤန့ၣ် ဖုသးပှၢ်န့ၣ် ကတဲာ်ကတီၤဘၣ်တၢ်ဖိတၢ်လံၤလံ, ကဲတၢ်တဲအီၤတၢ်လံၤဧၢ, နမ့ၢ်လဲၤလၢကျဲန့ၣ် တဘၣ်လိၣ်တဲတၢ်နီတဖျၢၣ်ဖျၢၣ်ရ့, နလဲၤယီၢ်လီၤမ့ၢ်တုၤလၢပှၢ်တဘ့ၣ် နသ့ၣ်တဘၣ်လိၣ်တဲတၢ်နီတဖျၢၣ်တဂ့ၤ. ခုခုဒီးတၢ်ကဟဲက့ၤပျးကဒီးနခံဒီး နမ့ၢ်တဲတၢ်တမံၤဂ့ၤတမံၤန့ၣ် အဝဲကလီၤဂာ်ဒီးနဟဲက့ၤကွဲးအဝဲသ့ၣ်သ့ၣ်ဒီး လဲၤမ့ၢ်တံၤန့ၣ် တဘၣ်လိၣ်တဲနီတမံၤဘၣ် တၢ်မၢလဲၤမ့ၢ်တံၤဝဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် နကဘၣ်တဲ အံၤဒ်သးဟံးထီၣ်တၢ်ဖိတၢ်လံၤခါန့ၣ် တမ့ၢ်လၢသးသူၣ်လီသးကွံဘၣ် ခီဖျိလၢသးကၠီၤကမၣ်ဘၣ် တမ့ၢ်လၢသးလီၤကီဘၣ် ကၠီၤကမၣ်ဘၣ်လၢတၢ်တတိၢ်သူၣ်ပာ်သးအပူၤဘၣ် တဘၣ်ဃ့ဝံသးစူၤကဲန့ၣ်လီၤ. တၢ်ဂုၤတၢ်ဂၤန့ၣ် တဘၣ်လိၣ်တဲတၢ်နီတမံၤဘၣ် တၢ်တဲအီၤ ဖုမ့ၢ်တဲနၤန့ၣ်ကနၤ ပှၤတဘျီန့ၣ် တၢ်တဲပၢၢ်တုၤမ့ၢ်ဘၣ်လီၤန့ၣ် တၢ်တဲပှၤကတဲာ်ကတီၤဖဲန့ၣ် မိၤဆိဒုးအိၣ်ဖဲန့ၣ်ခံဂၤသၢဂၤဒီး ဖုသးပှၢ်တဂၤဒီး ဖးညါသိးတဂၤနၤဧၢ, တဘျီန့ၣ် ပှၤမုၢ်ဟါလီၤတုၤန့ၣ် အဝဲသ့ၣ်န့ၣ်ထွဲထီၣ်ဖဲတၢ်ကတီၢ်ထံး ပှၤကတီၢ်ထံးဒီးလၢဝဲဒၣ်န့ၣ် ပှၤဖုသးပှၢ်န့ၣ် မၤစၢၤအီၤတဲတဲာ်ယိလၢနၤ ဖးညါသိးန့ၣ် လဲၤလၢကျဲန့ၣ် တဲတၢ်နီတဖျၢၣ်ဘၣ် အဝဲသ့ၣ်တဖှဲးန့ၣ် လွဲတလွဲ လွဲတလွဲန့ၣ် လၢကျဲဆဲးပူၤန့ၣ် သီတက့တကံၤဖိသီၣ်ဂီၤဖိနၤ တဘျီန့ၣ်လွဲ လွဲဘူးထီၣ်လၢ ဖးဖီမုၢ်တကွၢ်မုၢ်န့ၣ် ဘူးထီၣ်က့ၤလၢကလဲၤယီၢ်လီၤဖဲ ပှၢ်တဘ့ၣ်န့ၣ်လီၤ. တဘျီန့ၣ် ဖုသးပှၢ်န့ၣ် ကွၢ်လီၤဖဲပှၤခံဂၤသၢဂၤန့ၣ် ကျဲၤကျဲၤခိၣ်ဃဲ တဘျီဒီးအဝဲသ့ၣ်သ့ၣ်ခံဂၤသၢဂၤန့ၣ် အိၣ်ခိးတၢ်ဖဲန့ၣ် လၢထီၣ်က့ၤဖုသးပှၢ်ဒီးအီၤခံဂၤန့ၣ် ဖးညါသိးန့ၣ် ဖးညါသိးကွၢ်လီၢ်ခံဘျး ဖုသးပှၢ်န့ၣ် အတၢ်ဂံၢ်ခိၣ် ပိၢ်ဆၣ်ဒ်သိးတၢ်တအဲၣ်ဒိးမၢသံကွၢ်တၢ်ကးတၢ်ဘၣ် တဘၣ်လိၣ်ကွၢ်လီၢ်ခံလၢၤတဂ့ၤ အၢန့ၣ် တဘျီလဲၤဖျါဝဲဒၣ်န့ၣ် လဲၤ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 ဘူးကတုၤဒီးဖဲ မီပူၤတပူၤန့ၣ် ဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် ပှၤလၢတၢ်ခိတၢ်ဃၢၤန့ၣ် တၢ်ဟးသီၣ်ပြီပြးပြီပြးနၤ ပှၤတထံၣ်မိၢ်လံၤမိၢ်ပှၢ်ဘၣ် တၢ်မၢလၢပၢ်ဒီးဖုသးပှၢ်အဃိန့ၣ် မၤသးအဝဲသူၣ်ဆူၣ်ထီၣ်သးဆူၣ်ထီၣ် ဖုသးပှၢ်န့ၣ်နဲၣ်လီၤ ဃဲးဃဲးဃဲးလီၤန့ၣ် ဖုသးပှၢ်သ့ၣ်တတဲတၢ်နီတမံၤဘၣ် ကဲ ထီၣ်လၢသ့ၣ်ခံ ထီၣ်လၢသ့ၣ်ခံ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ထီၣ်ဝဲလၢသ့ၣ်ခံန့ၣ် ထီၣ်တုၤဝဲလၢသ့ၣ်ခံလီၤဒ်န့ၣ် ကဲတၢ်တဲအီၤတၢ်လံ နစးထီၣ်တၢ်ရဲၣ်တၢ်ကျဲၤသ့လံ တဘျီန့ၣ် ဆီထီၣ်ဝဲလၢသ့ၣ်ကြၢ်ဆိန့ၣ်ဃဲနၤ ဆီထီၣ်ဖဲသ့ၣ်ကြၢ်ဆိလီၤန့ၣ် အဝဲထုကဖၣ်သးကမံၤလံ ကဲတၢ်ထံတၢ်တီကစၢ် တၢ်ဝံတၢ်ကလၤ တဲပြဲၢ်ပီတဃာ် ဘၣ်ဃးလၢတၢ်ကစူၤတၢ်ကစၢ်အိၣ်ထီၣ်ဖဲတၢ်ခိတၢ်ဃၢၤသ့ၣ်တဖၣ်ဧၢ ဝံသးစူၤ တဝဲသးဟဲတၢ်တဘျီညါဒီး တမ့ၢ်လၢသးဟဲမၤတံာ်တာ်သုဘၣ် တမ့ၢ်လၢဟဲမၤသူၣ်လီၤသးကွံသုတၢ်ဖိတၢ်လံၤ တၢ်နီတမံၤဘၣ် သးထၢထီၣ်တၢ်ဖိတၢ်လံၤန့ၣ် ဘၣ်သ့ၣ်သ့ၣ်ဒီးလၢတၢ်ကရၢကဒါပူၤ သးကစီၤဘၣ်လၢနသုတၢ်တမံၤမံၤ တမ့ၢ်လၢသးသူၣ်လီၤသးကွံနတၢ်လီၤတိၢ်လီၤဆီဒိၣ်ဘၣ် အဃိန့ၣ် ဝံသးစူၤလၢတၢ်တတိၢ်သူၣ်ပာ်သးပူၤဒီးသးကၠီကမၣ်မၤတၢ် ခါခါဒ်သးက့ၤဆှၢန့ၢ်နသုလၢလီၢ်ကျဲလံ ဝံသးစူၤမၤတံာ်တာ်လၢယၤတဂ့ၤ ထုကဖၣ်သးကမံၤဖဲန့ၣ်ဖၠၣ်ဝဲန့ၣ် ကလံၤဟဲညါဃူ ကလံၤဟဲတၢ်ဃူလီၤန့ၣ် တၢ်ဖိတၢ်လံၤန့ၣ် ပှ့ၤသီၣ်ရ့ ရ့ ရ့လီၤန့ၣ် ကဲ တၢ်တဲအီၤတၢ်လံ တၢ်ခဲလၢာ်ခဲဆ့ဒ်က့ၤဘၣ်လီၢ်ဘၣ်စးလံ ဖုတဲ တမံၤတမံၤဒီးတဘၣ်တၢ်နီတမံၤလၢၤဘၣ် မ့ၢ်ဘၣ်သးမံန့ၣ်မံသ့လံ ဝဲတၢ်မံၤဧါဖုတဲ မ့ၢ်မံၤဒိၣ်ဃီတဝဲဘၣ်နီတမံၤဘၣ် ဖုအိၣ်ဖဲလီၤ တကတၢၢ်န့ၣ် ဖးညါသိးန့ၣ်တီၢ်လီၤဒီးမံနၤ မံ မံမံ ပှၢ်မံဘၣ်ဝဲဘျဲဘျဲတၢ်တဟဲမၤတံာ်တာ်နီၤန့ၣ် ဒီးတမံမီၢ်တၢ်ဂုၤတၢ်ဂၤလီၤတိၢ်လီၤဆီဒိၣ်ဘၣ် ဒ်သိးမုၢ်ဆ့ၣ်မုၢ်ဂီၤက့ၤမံတၢ်န့ၣ် ပှၢ်ပတုၤလၢမုၢ်ဝါထီၣ်န့ၣ် တူၢ်ဘၣ်ဒ်သိးအဝဲသူၣ်ဟဲဖှံသးဟဲဖှံဒ်သိးလိၤဖှံလီၤယီၢ်ဖှံလီၤနၤဧၢ တဘျီန့ၣ် ဒီဖုလံၤဂၤန့ၣ် စံၣ်လီၤဖဲကီၢ်လါဒ့န့ၣ် အ့ၣ်လီၤဒီးဖဲကီၢ်လါဒ့န့ၣ် ထွဲဒီခီၣ်တဖှဲးန့ၣ် ဟဲက့ၤဟဲက့ၤဟဲက့ၤဘူးကတုၤဖဲပှၤခံဂၤသၢဂၤန့ၣ် အိၣ်လီၤဒုး ပှၤတဝီဖိစးဖျီၣ်ဒီဖု ဖီလီၤအဝဲဖရိ ကဲထီၣ်လံအနၤန့ၣ် ဝံၤလံစ့လံတၢ်တဲအီၤတၢ်လံ ဝံၤလံစ့လံတၢ်တဲအီၤဖါတံၢ်ဧၢ ကဲမ့ၢ်နက့ၤတခီ တဘျီန့ၣ် အဝဲသ့ၣ်တဖှဲးန့ၣ် ဟဲက့ၤဟဲက့ၤဟဲက့ၤတုၤဒီးဖဲဒူသဝီန့ၣ် တဲကျၢၤက့ၤပှၤဒူဖိတဝီဖိ မ့ၢ်ဘၣ်ဃးလၢတၢ်လီၢ်တၢ်ကျဲမီပူၤဖဲအိၣ်ဒီးဒဲဖိကၠီၣ်လီၢ်လံၤန့ၣ် မၤအၢမၤသီဂ့ၤတမၤအၢမၤသီဂ့ၤန့ၣ် တဘၣ်လိၣ်လဲၤလဲၤတဂ့ၤ တၢ်မၤဒုးတၢ်ဂုၤတၢ်ဂၤဒုးလီၤတိၢ်လီၤဆီဒိၣ်ဘၣ် ဘၣ်ဆၣ်သနာ်က့ဒီးဖဲတၢ်ခိတၢ်ဃၢၤန့ၣ် တၢ်ဝံတၢ်ကလၤလၢ အအိၣ်ဒီးအလီၢ်အကျဲတအိၣ်တဘၣ်န့ၣ် အိၣ်ဒီးဖဲတၢ်လီၢ်တၢ်ကျဲဖဲန့ၣ် ဒီဒူၣ်ဒီထၢညါ ဃုဒီးသုမ့ၢ်လဲၤမၤကမူၤမၤကဘၣ်ဘၣ်တၢ်ဘၣ်ဒီး သုမ့ၢ်လဲၤမၤကမူၤမၤကဘၣ်ဘၣ်တၢ်ဒီး တၢ်ကီတၢ်ခဲကတုၤဘၣ်နဖုနသုဒီး အဃိန့ၣ် တဘၣ်လိၣ်လဲၤတဂ့ၤ မ့ၢ်ဃုအီၣ်ဃးဂ့ၤတၢ်န့ၣ်မၤက့ၤလၢကၢ်ဃၢၤနၤ ဖုသးပှၢ်န့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါဒီးပၢၢ်တုၤလၢဒိၣ်တုာ်ခိၣ်ပှဲၤထီၣ်ပှၢ်လီၤန့ၣ် ဖုညါသိးန့ၣ် တဲလီၤက့ၤအဂ့ၢ်အကျိၤဃဲ ဃဲတတီၤဘၣ်တတီၤ တီၤဘၣ်တီၤဒီးပၢၢ်တုၤလၢ ဖုန့ၣ်ဟဲက့ၤပျီဒီးဖဲဒူသဝီဟဲထီၣ်ပှၢ်ဖဲလီၤ တၢ်တဲအီၤတၢ်လံဧၢ စးထီၣ်ဖဲန့ၣ်နာ်က့သ့ၣ်န့ၣ် ဖုန့ၣ်တၢ်တဲတလဲၤတၢ်ဃုအီၣ်တၢ်လၢအယံၤလၢၤဘၣ် ဖဲအီၣ်တၢ်မၤအီၣ်တၢ်ဒ်သိးမုၢ်ဆ့ၣ်မုၢ်ဂီၤန့ၣ်လီၤ တၢ်တဲအီၤဖုဒုးအဂ့ၢ်အကျိၤဒုးအိၣ်ဒၣ်ပှဲၤလီၤ ဖုဒုးလီၤတိၢ်လီၤဆီဒိၣ်မး အပှၤ လၢန့ၣ်တၢ်တဲတၢ်ပှၤဖိသၣ်ခွါဖိခံန့ၣ်ခံဂၤန့ၣ် ကနၣ်ဖုသးပှၢ်ဒီး တဲတဲတဲဒ် 9 နၣ်ရံၣ် နၣ်ရံၣ် 10 11 နၣ်ရံၣ် ဖးဖီမုၢ်တကွၢ်မုၢ်လံဒီး ဟ့ၣ်ဒီးဖု ဒ်လၢအိၣ်သကိးမုၣ်ကနီၤန့ၣ် ကဲထီၣ်လၢၤဘၣ် ကဲထီၣ်လၢၤဘၣ်ဒီး တမံၤတဘျီန့ၣ်ဘၣ်က့ၤလီၤနၤဧၢ ဒီးတၢ်လံၤဒီးဒ် မ့ၢ်အိၣ်တကိးဖုယါဒီး ဖုဟံၣ်တၢ်ဖျဲၣ်လဲၣ်တဲဝဲ ဝဲမ့ၢ်အိၣ်တကိးဒီးသ့ၣ်ညါ မ့ၢ်ဘၣ် မ့ၢ်အိၣ်တကိးဒီးမ့ၢ်အိၣ်တကိးသ့နၤ တၢ်မၤလၢတကိးတဂၤအံၤနၤ ခွါနချၢဧါတဲဝဲဒၣ် မ့ၢ်အိၣ်တကိး ပှၤ တဲဝဲ မျိုးတကိးဒုး သ့ၣ်ညါဘၣ်နၤ တၢ်ခဲမုၢ်ဆ့ၣ်တၢ်ဖံးတၢ်မၤအိၣ်ဒံး တဲဝဲဒၣ် ကဘၣ်က့ၤအီၤဒီးနၤ, တမံၤမျိုးဒီး ဖု လၢခံလၢလာ်မး တဲဝဲဒၣ်, တၢ်ဆၢကတီၢ်မ့ၢ်ဟဲအိၣ်သကိးနၤမးယါ, မ့ၢ်အိၣ်သကိးဘၣ်မုၣ်ကနီၤဘၣ်ဒီး ကဟဲအိၣ်သကိးအဃိဒီးနၤညါ တၢ်တဲအီၤ, ပှၤနဂ့ၢ်နုာ်ကျိၤဒုးကနၣ်မုာ်နၤ တၢ်တဲအီၤဖု, လၢခံလၢလာ်ဒီး တၢ်တဲမုၣ်ဒီး တဲကျၢၤသးယဲၢ်အီၤ တဲဝဲဒၣ် ဘၣ်သးကနၣ်ယဲၢ် တဲကတၢၢ်န့ၣ် တၢ်ခဲန့ၣ် တအိၣ်သကိးမုၣ်ကနီၤလၢ ထွဲတခီဒီးဟဲက့ၤဝဲလၢကစၢ်ဒူကစၢ်သဝီန့ၣ်လီၤ နၤနီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢတၢ်တဲဖိတဖျၢၣ်ဒုး အဝဲကတၢၢ်ဝဲဒၣ်ယ့ၢ်လီၤ. ဘၣ်မနုၤလဲၣ် ဖုညၣ်သိးဒီးတဲလီၤက့ၤဝဲအဂ့ၢ်အကျိၤပှဲၤဒီး အအိၣ်ပတၢ်ပှဲၤပှဲၤဒီးတဲပှဲၤပှဲၤလီၤ. အမုာ်အတမုာ်အီၤဒ်တယာ်တဘၣ်ယံၤဘၣ် တၢ်ပှၤတဲယဲၢ်ဒီးယတဲယဲၢ်လီၤ. မ့ၢ်တမုာ်ဘၣ်ဒီးဝံသးစူၤ မ့ၢ်တဘၣ်န့ၣ် ပှၤသူၣ်ပှၤသးဘၣ်ဒီးဝံသးစူၤလီၤ. တၢ်မၤတၢ်တဲဒီးအိၣ်ယဲၢ်တနီၤနီၤဒုး ကနၣ်ကမုာ်ဒုးကအိၣ်တနီၤ, တနီၤနီၤကနၣ်ဝဲတမုာ်ဒီးကအိၣ်တနီၤ, ကနၣ်ဝဲဒီးကအိၣ်တနီၤ တနၢ်ဘၣ်ဒီးတနီၤ, တၢ်လၢတၢ်တဲသ့ၣ်တဖၣ်အံၤဒီး ဟံးန့ၢ်အရ့တသ့နၤနီၤ. ပှၤပာ်ကဲလၢတၢ်တဲမုာ်နၢ်လဲၣ်လဲၣ်လီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ်, မ့ၢ်ကူမုာ်ကမၣ်လၢသရၣ်သမါသးဘှံးသးခါ ဖိဒိၣ်ကၢ်လံၤ ဖိဒံဖိသၣ်အဖီခိၣ်မ့ၢ်ဒီးဝံသးစူၤလီၤ. အံၤဒ်တၢ်တဟါညါဒ်ပတၢ်ဆၢကတီၢ်ဒ်လၢာ်လံ. မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါဒ်လၢတၢ်ဂ့ၤတၢ်ဂၤတအိၣ်ဘၣ်, မ့ၢ်ကူးလဲၢ်ကူးဆဲးနီတဂၤတဖျၢၣ်တဂၤတဖျၢၣ်န့ၣ်ဘၣ်လီၤ. တၢ်ဘျုးဖးဒိၣ်လီၤ. ကူးလဲၢ်ကူးဆဲးမ့ၢ်တသ့ဝဲဒီး တဘၣ်တၢ်နီတမံၤဘၣ်. အံၤဒ်ပကမၤပတုာ်ဆိဝဲကဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.